ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်ပုၢ်ပုၢ်နီၢ်နီၢ်ကၠီကၠီ မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel ကိးဒံကိးဂၤဒဲးန့ၣ်လီၤ. အဆိကတၢၢ် အဲၣ်ဒိးဆၢဂ့ၤဆၢဝါဘၣ်သုလၢ မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါနၢၤဒုၣ်နၢၤဒါ ဒီးအိၣ်ဆူၣ်အိၣ်ချ့ သူၣ်ခုသးခု သူၣ်ဖှံသးညီကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢ Rain Gold ဃုထၢထီၣ်ဝဲဒၣ်တနံၤညါအံၤန့ၣ် ကဘၣ်ဆၢဝဲဒၣ်ဒီး တၢ်အဲၣ်တၢ်ကွံဟံၣ်ဖိဃီဖိသ့ၣ်တဖၣ် အဂ့ၢ်အကျိၤန့ၣ်လီၤ. တၢ်တဲဖိတယုၢ်အံၤန့ၣ် တဲဝဲဒၣ် တၢ်ကဲထီၣ်တ့ၢ်အသးနီၢ်ကီၢ် ဖျ့ယၢ်မၤညါဒီးနီၤ. ယတဲဝဲဒၣ်ဟံၣ်ဖိဃီဖိ တၢ်ကဲထီၣ်သးနီၢ်ကီၢ်သ့ၣ်တဖၣ်အံၤမ့ၢ်ဝံၤမးဒီး နီတယုၢ်ကဒီးန့ၣ်နီၤ ယကတဲဝဲဒၣ်ဘၣ်ဃးဒီးမိၤဆိအဂ့ၢ်တယုၢ်န့ၣ်လီၤ. ခီဖျိလၢဒီပုၢ်ဝဲၢ်တနီၤဟီဒုန့ၣ်နီၤ အဲၣ်ဒိးဒိကနၣ်မိၤဆိဃ့ထီၣ်ယၤအိၣ်အဃိသတးဒီးနီၤ နီတယုၢ်ဒီးန့ၣ်နီၤ ဒီပုၢ်ဝဲၢ်လၢအဲၣ်ဒိးဒိကနၣ်မိၤဆိတၢ်တဲဖိသ့ၣ်တဖၣ်နီၤ ယကတဲဒုးဒိကနၣ်နသုဘၣ်ဃးဒီးမိၤဆိအတၢ်တဲန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်အခါအံၤဒု ဝံသးစူၤယၤဒီးနီၤ အခါအံၤဟီဒုန့ၣ် ယဃုထၢထီၣ်ပာ်ဝဲဒၣ် ဘၣ်ဃးဒီးဟံၣ်ဖိဃီဖိ တၢ်အဲၣ်တၢ်ကွံ မနုၤသ့ၣ်အဂ့ၢ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် ဖဲအဝၤလဲၤမၤတၢ်မၤအဆၢကတီၢ် အိၣ်ဃုာ်ဒီးပှၤတမှံၤလၢအဟဲလၢအဟံၣ်. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ လၢမဲၢ်စလံၤအသဝီတဖျၢၣ်အပူၤအံၤန့ၣ်နီၤ, ပှၤမံၤလၢပိာ်မုၣ်ဖိအမံၤလၢ ခၠဲၣ်စၢ်မီၤတဂၤအံၤန့ၣ်နီၤ, ပှၤသဝီဖိလၢမဲၢ်စလံၤသဝီပူၤသ့ၣ်တဖၣ်အံၤန့ၣ်နီၤ, တသ့ၣ်ညါအီၤဘၣ်ဒု တအိၣ်နီတဂၤဘၣ်. ပိာ်မုၣ်ဖိအမံၤလၢခၠဲၣ်စၢ်မီၤတဂၤအံၤန့ၣ်နီၤ တဲဝဲဒၣ်ဒိၣ်တၢ်ဂ့ၤမး, မ့ၢ်ပိာ်မုၣ်တဂၤလၢဒိၣ်တၢ် ဘၣ်ဒုၣ်ဘၣ်ဒ့တထီမီမီမးနီၤ, အသးနါပှၢ်အီၤဒီး ပိာ်မုၣ်ကြၢးအိၣ်န့ၣ်အိၣ်ဝဲဒၣ်နီၤ, အခံခိၣ်အယီၢ်ဒ့သ့ၣ်မနုၤသ့ၣ်န့ၣ်နီၤ, လၢပိာ်မုၣ်ကြၢးအိၣ်ဝဲဒၣ်န့ၣ်နီၤ အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. အဒိၣ်ကတၢၢ်န့ၣ်နီၤ လၢပှၤသူၣ်ဘီၣ်သးစၢ်ဝၤနီၣ်ပျဲၢ်သ့ၣ်တဖၣ်အထးခိၣ်ခိၣ်ထီးန့ၣ်နီၤ, အတၢ်ကိးအီၤလၢ မါခၠဲၣ်ယါဒီးနီၤ, နီၢ်ခၠဲၣ် နီၢ်နီၢ်ခၠဲၣ်ယါဒီး နီၢ်ကီၢ်ကၢ်ဟီဒုန့ၣ် အမံၤလၢလၢပှဲၤပှဲၤဟီဒုန့ၣ် ခၠဲၣ်စၢ်မီၤတမ့ၢ်ဧါ. ဘၣ်ဆၣ်သနာ်က့ မ့မ့ၢ်လၢပှၤသူၣ်ဘီၣ်သးစၢ်ဝၤနီၣ်ပျဲၢ် ဖိဒံဖိသၣ်ခွါသ့ၣ်တဖၣ်ဟီဒုန့ၣ်နီၤ, အတၢ်ပတြၢၤအီၤမးနီၤ, အတၢ်အီၣ်အိးအီၤဘျီဒုန့ၣ်နီၤ အတၢ်ကိးအီၤလၢ နီၢ်နီၢ်ခၠဲၣ် မါခၠဲၣ်န့ၣ်လီၤနီၤ. ခီဖျိလၢပှၤသူၣ်ဘီၣ်သးစၢ် ပှၤဖိသၣ်ခွါ ပှၤနီၣ်ပျဲၢ်သ့ၣ်တဖၣ် ကိးအီၤလၢမါခၠဲၣ် မါခၠဲၣ်ယါဒီးနီၤ, လၢအလီၢ်ခံန့ၣ်ယါဒီး ပှၤကိးအီၤလၢမါခၠဲၣ် မါခၠဲၣ်, ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ, ပိာ်မုၣ်ဖိအမံၤလၢ ခၠဲၣ်စၢ်မီၤတဂၤအံၤန့ၣ်နီၤ, ခီဖျိလၢပှၤသူၣ်ဘီၣ်သးစၢ် ပှၤနီၣ်ပျဲၢ်သ့ၣ်တဖၣ် ကိးခူသူၣ်အီၤလၢအလီၢ်ခံ ခိးခူသူၣ်အမံၤဒ်အါအါတလၢအဃိသတးဒီးနီၤ, ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ, မါခၠဲၣ်စၢ်မီၤတဂၤအံၤနီၤ, နီၢ်ခၠဲၣ်စၢ်မီၤတဂၤအံၤ လၢခံဘျီဒုန့ၣ်နီၤ အမံၤန့ၣ်ကဲထီၣ်က့ၤဝဲဒၣ်လၢ နီၢ်နီၢ်ခၠဲၣ် မါခၠဲၣ်န့ၣ်လီၤ. တဲဝဲဒၣ် မါခၠဲၣ် နီၢ်ခၠဲၣ်တဂၤအံၤန့ၣ်နီၤ, အဒိၣ်တၢ်ဂ့ၤယၤတဂ့ၤယၤန့ၣ်, တဲဝဲဒၣ်အပတြၢၤဝဲဒၣ်န့ၣ်မးနီၤ, အညၣ်အီၤဒီးဝါမးနီၤ, အမဲာ်တူၢ်အီၤဒီးသူ အနါဒ့အီၤဒီးတစူၢ်ယၤဒီးနီၤ, အကိး ခီပညီန့ၣ် အနီၢ်ခိက့ၢ်ဂီၤသ့ၣ်န့ၣ် ဘၣ်ညါန့ၣ် တလိၣ်တဲလၢၤဘၣ်ယၤဒီးနီၤ, အဲၣ်ဒိးတဲဝဲဒၣ် မင်းသမီးမုၣ်သ့ၣ်အိၣ်လၢဝ့ၢ်ပူၤမးနီၤ, ခီပညီ model မုၣ်လၢ မၤ exercise ယၤ ကၢ်သိး ခံခိၣ်ကဂ့ၤထီၣ် ကၢ်သိး သးနါပှၢ်ကဂ့ၤထီၣ် ကၢ်သိး ယီၢ်ဒ့သ့ၣ်ကဆံးလီၤအဂီၢ်န့ၣ်နီၤ, မဲာ်သ့ၣ်တဖၣ်န့ၣ် ဂဲၤလိာ်ကွဲထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ်နီၤ, အဒိၣ်တၢ်ဂ့ၤဒီး အဒိၣ်တၢ်ပိၢ်ဘၣ်န့ၣ်နီၤ, ခီပညီန့ၣ် လူၤဝဲဒၣ် မါခၠဲၣ်တဂၤအံၤ တချုးနီတစဲးဘၣ်န့ၣ်လီၤ. ခီပညီန့ၣ် မ့ၢ်ထိၣ်သတြီၤကွၢ်အဝဲသ့ၣ် တၢ်ဃံတၢ်လၤနီၤ, အ body သ့ၣ်မနုၤသ့ၣ်ခဲလၢာ်ခဲဆ့ဒုး, ခီပညီ model မုၣ်လၢဝ့ၢ်ပူၤလၢအထီၣ်တၢ်မၤလိ အထီၣ် exercise မၤ လေ့ကျင့်ခန်း သ့ၣ်တဖၣ်န့ၣ်မးန့ၣ် ကဘၣ်ဆ့ၣ်နီၤဟီၣ်ဒံးနီၤ, တဲဝဲဒၣ်တဘၢဘၢန့ၣ်ညါန့ၣ်လီၤနီၤ. တၢ်လၢနီၢ်ခၠဲၣ် မါခၠဲၣ်န့ၣ်နီၤ, မ့ၢ်ပိာ်မုၣ်တဂၤလၢအတၢ်စံးတၢ်ကတိၤသ့ၣ်တဖၣ်အီၤဒီးစဲးလၤက့ၤနီၤ, အတၢ်အိၣ်တၢ်ဆိးသ့ၣ်တဖၣ်န့ၣ် ပကတဲယၤလဲၣ် ကဲဝဲဒၣ်ပိာ်မုၣ်လၢဖျါဝဲဒၣ်ပိာ်မုၣ်လၢဂၢၢ်ဂၢၢ်ကျၢၤကျၢၤတဂၤအဃိသတးဒီးနီၤ, အမိၢ်အပၢ်သ့ၣ်နာ်က့သ့ၣ်န့ၣ်နီၤ, မဲာ်အိၣ်နါအိၣ် မဲာ်ဖျါနါဖျါလၢသဝီပူၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့တဲဝဲဒၣ်လၢ မဲာ်စလံၤသဝီတဖျၢၣ်အပူၤအံၤန့ၣ်နီၤ, ပှၤနီၣ်ပျဲၢ်ခွါအမံၤလၢကၠီၤကိအိၣ်ဝဲဒၣ်တဂၤစ့ၢ်ကီးန့ၣ်လီၤ. မ့မ့ၢ်ပှၤနီၣ်ပျဲၢ်ခွါကၠီၤကိတဂၤအံၤဟီဒုန့ၣ်နီၤ, အဝဲမ့ၢ်ဝဲဒၣ်ပှၤဖှီၣ်ဖိတဂၤဒီး အဝဲန့ၣ်နီၤ မ့ၢ်ပှၤတဂၤလၢဖံးတၢ်မၤတၢ်မၤဒီးအဂံၢ်အဘါဒီး သူၣ်လီၤအီၣ်အဂံၢ်အဘါန့ၣ်လီၤ. ပှၤနီၣ်ပျဲၢ်ခွါအမံၤလၢကၠီၤကိတဂၤအံၤန့ၣ်နီၤ, အဝဲဒုလၢပှၤဒိၣ်တၢ်ဂ့ၤအစရီပူၤဒု အဝဲတပာ်ဘၣ်. ဘၣ်ဆၣ်သနာ်က့န့ၣ် တဲဝဲဒၣ်နမ့ၢ်ကွၢ်အီၤထံထံဆးဆးဒု လၢပှၤဒိၣ်တၢ်ဘၣ်ပိာ်ခွါနီၤ ဖျါလီၤပိာ်ခွါအကျါဒု ခီပညီလၢအခၣ်တကပၤမ့ၢ်နီၤ တမ့ၢ်လၢဒိၣ်တၢ်ဂ့ၤဘၣ်ယါဒီး မ့ၢ်ဘၣ်ဟ့ၣ်တၢ်အဒိဟီဒုန့ၣ် လီၤဂာ်ဒ်သိးဒီး Hollywood စၤလဲၤခွါသ့ၣ်တဖၣ်န့ၣ်ယါဒီးနီၤ တၢ်လၢ Hollywood စၤလဲၤခွါန့ၣ် ခိၣ်လ့ၤနၢ်ကျါ ခိၣ်ကျိနၢ်ကျိနၤအံၤသ့ၣ်နီၤ, မဲာ်သၣ်လီၤပျံၤလီၤဖုးနၤအံၤသ့ၣ်န့ၣ် လိၣ်လၢပကတဲဒ်လဲၣ် ဒိၣ်တၢ်ကဘၣ်ပိာ်ခွါဘျီဒုန့ၣ် အဝဲသ့ၣ်န့ၣ် ပှၤဃုထၢထီၣ်လၢစၤလဲၤလီၤတမ့ၢ်ဧါနီၤ, ခီပညီန့ၣ် ပှၤရၢန့ၣ်ဟီဒု အဖျဲးမ့ၢ်နီၤ, တဲလိာ်ကွဲးဒၣ်လီၤနီၤ. အဝဲန့ၣ် အဒိၣ်တၢ်တဂ့ၤဒ်သိး Korea ခွါသ့ၣ် မနုၤဒုသ့ၣ်ဘၣ်ယါဒီးနီၤ, တကးသိး Korea သ့ၣ် တရူးသ့ၣ်မနုၤသ့ၣ်ဘၣ်ယါဒီးနီၤ, ပကတဲအဒိယါဒီးနီၤ. အဝဲန့ၣ် ဒိၣ်တၢ်လီၤဂာ်ဒ်သိးလၢ Hollywood သ့ၣ်ယါဒီးနီၤ, မ့ၢ်နီၤ တဲသူၣ်ဖှံသးညီဒီပုၢ်ဝဲၢ်သ့ၣ်ဒၣ်လီၤနီၤ. ပှၤမံၤလၢကၠီၤကိတဂၤအံၤဒုလၢပှၤဒိၣ်တၢ်ဂ့ၤအကျါဒုတပာ်ဘၣ်နီၤ, ဝဲပာ်ဝဲဒၣ်လၢခီပညီန့ၣ် ပှၤဒိၣ်တၢ်ဘၣ်ပိာ်ခွါနီၤ ဒီးဒုဒီးဒ့အကျါဒု ဝဲပာ်ဝဲဒၣ်န့ၣ်လီၤနီၤ. တဲကဒီးဝဲဒၣ်လၢတၢ်လၢမၢ်ခးအံၤန့ၣ်နီၤ, ပှၤသဝီဖိလၢမဲာ်စလံၤသဝီတဖျၢၣ်အပူၤအံၤန့ၣ် တသ့ၣ်ညါအီၤဘၣ် တအိၣ်နီတဂၤဘၣ်. ဒ်န့ၣ်စ့ၢ်ကီးလီၤနီၤ. ကၠီၤကိနာ်က့သ့ၣ်န့ၣ်နီၤ လၢသဝီတဖျၢၣ်အပူၤအံၤန့ၣ် အမံၤမ့ၢ်သီၣ်ထီၣ်လၢကၠီၤကိလံန့ၣ် ပှၤလၢတသ့ၣ်ညါအီၤဘၣ်န့ၣ်နီၤ တအိၣ်နီတဂၤဘၣ်. တကးဒံးဘၣ်နီၤ, ပှၤသ့ၣ်ညါအီၤလၢာ်ဃုာ်ဒီးဖိဒံဖိသၣ်ဒိၣ်ဆံးပြံသွါခဲလၢာ်ခဲဆ့န့ၣ်လီၤ. တဲဝဲဒၣ်လၢအဝဲသ့ၣ်သဝီပူၤန့ၣ်နီၤ, ပှၤမ့ၢ်မၤဘူၣ်တၢ်ဟံၣ်တဖျၢၣ်ဖျၢၣ်လံန့ၣ် မၢ်ခးဒီးကၠီၤကိခံဂၤအံၤန့ၣ်နီၤ မ့ၢ်တပာ်ဘၣ်န့ၣ် တဝံၤတၢ်မံၤဘၣ်. ဘၣ်မနုၤဃိလဲၣ်, မ့မ့ၢ်လၢမၢ်ခးဟီဒုန့ၣ်နီၤ ပှၤမ့ၢ်မၤဘူၣ်တၢ်လၢပှၤဟံၣ်တဖျၢၣ်ဖျၢၣ်လံန့ၣ် အဝဲကဘၣ်ကဲဝဲဒၣ် ကိဒီးကၣ်ယါဒီးနီၤ, ကိဒီးကၣ်န့ၣ် ခီပညီန့ၣ် ကဲလၢသဝီပူၤန့ၣ် ပိာ်မုၣ်လၢဒိၣ်တၢ်ဂ့ၤကတၢၢ်န့ၣ်နီၤ ကဘၣ်ဖီၣ်ဝဲဒၣ်ကိဒီးကၣ် ပၢဒီးကၣ်ယါဒီးနီၤ. မ့မ့ၢ်လၢပှၤမၤဘူၣ်လၢပှၤဖျီသးအဟံၣ်ဟီဒုန့ၣ်နီၤ, မၢ်ခးန့ၣ် ကဘၣ်ကဲဝဲဒၣ် ခီပညီတလးမုာ်ပိာ်မုၣ်ခံဂၤတဂၤယါဒီး အယၣ်ယါဒီးနီၤ, ကဘၣ်ဖီၣ်ဝဲဒၣ်ဖီသ့ၣ်မနုၤသ့ၣ်ယါဒီး ပှၤမ့ၢ်မၤဘူၣ်န့ၣ်နီၤ, မၢ်ခးန့ၣ် အမူဒါအိၣ်ဝဲဒၣ်တၢ်သ့ၣ်တဖၣ်န့ၣ်န့ၣ်လီၤ. မ့မ့ၢ်လၢကၠီၤကိဟီဒုန့ၣ်နီၤ, ဟံၣ်တဖျၢၣ်လၢမ့ၢ်မၤဘူၣ်တၢ်လံနီၤ, တၢ်ဘူၣ်တမျိုးဂ့ၤတမျိုးဂ့ၤယါဒီးနီၤ, မ့မ့ၢ်လၢကၠီၤကိအမူဒါဟီဒုန့ၣ် လၢဟံၣ်လီၢ်ခံတကပၤအီၤနၤဧၢ, ဘၣ်ဒိထီၣ်ထံချီဖဲန့ၣ်, ဘၣ်ဒီၣ်လီၤတၢ်ဖံးတၢ်ညၣ်ဖဲန့ၣ်, ဘၣ်လဲၤတၢ်အ့ၣ်တၢ်ဆံၣ်တၢ်ပှ့ၤဖဲဖဲန့ၣ်နီၤ, ဘၣ်ဆဲးဂီၤထီၣ် ဘၣ်မၤကဲၤထီၣ်မ့ၣ်အူဖဲဖဲန့ၣ်နီၤ, ကၠီၤကိဟီဒုန့ၣ် အမူဒါမ့ၢ်ဝဲဒၣ်တၢ်သ့ၣ်တဖၣ်အံၤန့ၣ်လီၤ. အဃိသတးဒီး ပှၤမ့ၢ်မၤဘူၣ်တၢ်ဟံၣ်တဖျၢၣ်ဂ့ၤတဖျၢၣ်ဂ့ၤ, ပှၤမၤဘူၣ်တၢ်တမံၤဂ့ၤတမျိုးဂ့ၤန့ၣ်နီၤ, မၢ်ခးဒီးကၠီၤကိခံဂၤအံၤန့ၣ် မ့ၢ်တပာ်ဘၣ်န့ၣ် တဝံၤတၢ်မံၤဘၣ်. ကၠီၤကိဒီးမၢ်ခးခံဂၤအံၤန့ၣ်နီၤ, အဝဲသ့ၣ်စးထီၣ်ကဲထီၣ်အသးလၢ ကိယံၤကၠၢဒီးမၢ်ပၢနုာ်အတၢ်ဘူၣ်တခါအတီၢ်ပူၤန့ၣ်လီၤ. ပကဘၣ်တဲဒ်လဲၣ်နီၤ, မၢ်ခးဒီးကၠီၤကိခံဂၤအံၤန့ၣ်နီၤ, တၢ်ဘူၣ်မ့ၢ်ဘၣ်လၢဟံၣ်လၢန့ၣ်တဖျၢၣ်အီၤဒီး အဝဲသ့ၣ်ဘၣ်လဲၤ, တၢ်ဘူၣ်မ့ၢ်အိၣ်ထီၣ်ဒီးလၢဟံၣ်လၢန့ၣ်တဖျၢၣ်အီၤဒီး အဝဲသ့ၣ်ဘၣ်လဲၤအဃိသတးဒီးနီၤ, အဝဲသ့ၣ်ခံဂၤအံၤန့ၣ် ညီနုၢ်တိၢ်နီၣ်လိာ်သးဒီး ထံၣ်လိာ်သးထီဘိန့ၣ်လီၤ. အဃိသတးဒီး ပကတဲဒ်လဲၣ်နီၤ, ကၠီၤကိတဂၤ ကွၢ်စူၣ်ကွၢ်လံာ်ဝဲဒၣ် ပိာ်မုၣ်ဖိအမံၤလၢမၢ်ခးတဂၤအံၤထီဘိန့ၣ်လီၤနီၤ. တၢ်ဘၣ်မနုၤဃိလဲၣ် တၢ်ဘူၣ်မ့ၢ်အိၣ်တလိၣ်ဂ့ၤတလိၣ်ဂ့ၤန့ၣ် အဝဲသ့ၣ်လဲၤဖံးစၢၤမၤစၢၤတၢ်ဒီး အဝဲဘၣ်ထံၣ်ဘၣ်ဝဲဒၣ်မၢ်ခးထီဘိန့ၣ်လီၤ. မ့မ့ၢ်လၢမၢ်ခးဟီဒုန့ၣ်နီၤ, တမ့ၢ်လၢဘၣ်သံဃၢၤလီခီသ့ၣ်ဘၣ် မၤကဲၤလီၤမ့ၣ်အူသ့ၣ်မနုၤသ့ၣ်တအိၣ်ဘၣ်နီၤ. မၢ်ခးဟီဒုန့ၣ် လဲၤဒ်ဂီၤန့ၣ်လၢ ဘၣ်ဖီၣ်ဝဲဒၣ်ဖီဖိမနုၤဖိ ဘၣ်အိၣ်လၢတၢ်မဲာ်ညါ ဘၣ်ပာ်ဖျါထီၣ်အတၢ်ဃံတၢ်လၤသ့ၣ်တဖၣ်န့ၣ်လီၤ. မ့ၢ်န့ၣ်လီၤနီၤ. တၢ်လၢမၢ်ခးတဂၤအံၤ ဒိၣ်တၢ်ဂ့ၤတုၤဒၣ်လဲာ်လၢ ပှၤသူၣ်ဘီၣ်သးစၢ် ပှၤဖိဒံဖိသၣ်ခွါနီၣ်ပျဲၢ်သ့ၣ်တဖၣ်န့ၣ်နီၤ, မၢ်ခးအမံၤတဖျၢၣ်အံၤန့ၣ် လၢအဝဲသ့ၣ်ထးခိၣ်အလိၤန့ၣ် တပာ်လီၤဝဲဘၣ်. အဃိသတးဒီး ကၠီၤကိနာ်က့သ့ၣ်န့ၣ် တမ့ၢ်အကဲဝဲဒၣ်ထးဧဲနီၤ, တမ့ၢ်လၢၢ်လ့ဧဲ. အဝဲနာ်က့သ့ၣ်မ့ၢ်ပှၤကညီတဂၤလၢအိၣ်ဒီးသူၣ်ဒီးသးယ့ၣ် အဃိသတးဒီး အဝဲနာ်က့သ့ၣ်န့ၣ်နီၤ အဲၣ်ခူသူၣ်ဘၣ်ဝဲဒၣ်, သးအိၣ်ခူသူၣ်ဘၣ်ဝဲဒၣ် ပိာ်မုၣ်ဖိအမံၤလၢ မၢ်ခးတဂၤအံၤစ့ၢ်ကီးန့ၣ်လီၤ. တၢ်ဘူၣ်မ့ၢ်ဘၣ်တလိၣ်ဂ့ၤတလိၣ်ဂ့ၤန့ၣ်နီၤ မၢ်ခၣ်တဂၤမ့ၢ်တပၣ်ဘၣ်တဝံၤဘၣ်. ပှၤနီၣ်ပျဲၢ်ဖိသ့ၣ်မနုၤသ့ၣ်န့ၣ်နီၤ တၢ်ဘူၣ်မ့ၢ်ဘၣ်လံန့ၣ် အဝဲသ့ၣ်တဲထီၣ်လံ, ဖဲလဲၣ် မၢ်ခၣ်တဟဲဒံးယၤ, ဟံၣ်တဖျၢၣ်အံၤဒုး သုမၤဘူၣ်တၢ်ဒိၣ်ထဲလဲၣ်ဒိၣ်ဒိၣ်နီၤ, သုမၤဘူၣ်တၢ်ကံကဲထဲလဲၣ်ကံကဲနာ်က့ၤသ့ၣ်န့ၣ် မၢ်ခၣ်မ့ၢ်တပၣ်ဘၣ်ဒုး မၤသးဒ်သိးပှၤဟဲတမုာ်အါဘၣ်မးနီၤ, ပှၤနီၣ်ပျဲၢ်သ့ၣ်နၤသ့ၣ် ဟဲမၤစၢၤတၢ်တမုာ်အါအါဘၣ်ယၤဒီး လၢဟံၣ်လီၢ်ခံတကပၤဟီဒုန့ၣ်နီၤ မ့ၢ်ဘၣ်ဃးလၢအိၣ်သကံမးနီၤ, ပှၤဖီမ့ၤဖီထံ ပှၤဖီကသူ ဟီၣ်ဘီၣ်သ့ၣ်တဖၣ်နၤအံၤသ့ၣ်န့ၣ် ပှၢ် နသုမၤဘူၣ်တၢ်တဘူၣ်ညါအံၤန့ၣ် ခီပညီန့ၣ် ကၠီၤကိၣ်တဂၤမ့ၢ်တပၣ်ဘၣ်ဒုး အဝဲသ့ၣ်နၤအံၤသ့ၣ်န့ၣ် ဖီတၢ်မၤသး တၢ်လီၤဟိ မၤသးတၢ်လီၤဟိလီၤဖျဲၣ်အိၣ်တခါနၤနီၤ. အဃိသတးန့ၣ် ကၠီၤကိၣ်မ့ၢ်ပၣ်မး မၤသးဒ်သိးဒီး ပှၤဖီတၢ်လၢဖၣ်ကပူၤတကပၤန့ၣ် ပှဲၤစံၣ်စ့ၢ်ကီးန့ၣ်လီၤနီၤ. တဘျီလၢ်လၢ်လၢပှၤမ့ၢ်တဲထီၣ်ပိာ်မုၣ်ဂ့ၢ်န့ၣ်နီၤ, ပှၤနီၣ်ပျဲၢ်ဖိ ပှၤသူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ် တဲဝဲဒၣ်မၢ်ခၣ်အဂ့ၢ်အကျိၤန့ၣ်လီၤ. မၢ်ခၣ်န့ၣ် ဒိၣ်တၢ်ဂ့ၤ ယကါအံၤကါန့ၣ်ဘၣ်ယၤဒီးနီၤ, နါဒ့အီၤဒီးဂ့ၤ, မဲာ်တူၢ်အီၤဒီးဂ့ၤနီၤ, ခံခိၣ်အီၤဒီးအိၣ်, သးနါပှၢ်အီၤဒီးအိၣ်ယၤဒီးနီၤ, ပှၤဖိဒံဖိသၣ်ခွါသ့ၣ်တဖၣ်န့ၣ် မ့ၢ်တဲန့ၣ်နီၤ, မ့မ့ၢ်လၢကၠီၤကိၣ်အီၤဒီး ဆ့ၣ်နီၤကနၣ်ဝဲဒၣ်ဘျီဒုန့ၣ်နီၤ, မ့မ့ၢ်လၢကၠီၤကိၣ် အတၢ်ဆိကမိၣ်ပူၤဟီဒုန့ၣ် လွဲၤဖးယံၤနီၤ, လၢအတၢ်ဆိကမိၣ်ပူၤဒု ပကတဲယါလဲၣ်, အတၢ်ဆိကမိၣ်န့ၣ် ထလၢကွံာ်, ထလၢကွံာ်မ့ၢ်ဒံး ဒီးတၢ်အဲၣ်တီဒံးမးနီၤ, လၢအတၢ်ဆိကမိၣ်ပူၤဒု အီၤဒီး မၢ်ခၣ်ခံဂၤဒု အဲၣ်လီၤကွံလိာ်သးထီဘိလီၤယၤဒီးနီၤ, အဝဲန့ၣ် အဲၣ်ခူသူၣ်ဘၣ်ဝဲဒၣ်မၢ်ခၣ်ဒီးနီၤ, အတၢ်ဆိကမိၣ်သ့ၣ်တဖၣ်န့ၣ် လဲၤထလၢကွံာ်လၢ မၢ်ခၣ်အဖီခိၣ်န့ၣ် ယံာ်တ့ၢ်လံနီၤ, ကဲဒၣ်ပှၤအဲၣ်ခူသူၣ်တၢ်ဖိ ကၠီၤကိၣ်ညါဒီးနီၤ. ဘၣ်တနံၤန့ၣ်နီၤ, ပှၤမၤဘူၣ်တၢ်လၢသဝီပူၤနၤဧၢနီၤ, ဟံၣ်တဖျၢၣ်မၤဘူၣ်တၢ်ဘျီဒုန့ၣ် အဝဲပျးဝဲဒၣ်ဒီး video ယါဒီးနီၤ, တၢ်ဂီၤမူယါဒီး ကၠိဖဲန့ၣ်အခါန့ၣ်နီၤ, နကကွၢ်ဘၣ်တၢ်ဂီၤမူအဂီၢ်န့ၣ် ပှၤမ့ၢ်မၤဘူၣ်မးနကကွၢ်ဘၣ်လီၤနီၤ, တမ့ၢ်တၢ်ညီကၣ်က့ၤဘၣ်. လၢသဝီပူၤန့ၣ် တၢ်ဂီၤမူမ့ၢ်အိၣ်လၢပှၤဟံၣ်တဖျၢၣ်န့ၣ်ဒုး ပှၤဟံၣ်တဖျၢၣ်န့ၣ် နဘၣ်တဲလၢမၤသ့အီၣ်အိၣ်လီၤနီၤ. အဃိသတးဒီးတနၤညါအံၤနီၤ, ပှၤနီၣ်ပျဲၢ်သူၣ်ဘီၣ်သးစၢ်သ့ၣ်တဖၣ် လၢပှၤမၤဘူၣ်တၢ်ဟံၣ်န့ၣ်နီၤ, ပှၤကပျးဝဲဒၣ်တၢ်ဂီၤမူလီၤအဃိသတးဒီးနီၤ, အဝဲသ့ၣ်ပှဲၤဒီးတၢ်သူၣ်ခုသးခုဒိၣ်မးန့ၣ်လီၤ. ပှၤသဝီဖိခဲလၢာ်ဃၣ်ဃၣ်န့ၣ်နီၤ, လဲၤကွၢ်ဝဲဒၣ်တၢ်ဂီၤမူန့ၣ်လီၤ. တနီၤဟီဒုဒီးလဲၤဖံးစၢၤမၤစၢၤဒၣ်ယါဒီးနီၤ, လၢပှၤလဲၤကွၢ်တၢ်ဂီၤမူ ပှၤလဲၤလၢတၢ်ဘူၣ်အဟံၣ်န့ၣ်နီၤ, မၢ်ခၣ်နာ်က့ၤသ့ၣ်န့ၣ် ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်ဝံၤဘျီဒုန့ၣ်နီၤ, ပှၤလၢတပၣ်ဘၣ်တဝံၤဘၣ်အိၣ်တဂၤက့နီၤ, အဝဲန့ၣ်မ့ၢ်ဝဲဒၣ်ကၠီၤကိၣ်န့ၣ်လီၤ. မ့မ့ၢ်လၢကၠီၤကိၣ်ဟီဒုန့ၣ်နီၤ, အဝဲ လၢပှၤမၤတၢ်ဘူၣ်အဟံၣ်လီၢ်ခံတကပၤန့ၣ်ယါဒီးနီၤ, တၢ်ဘူၣ်ဟံၣ်လီၢ်ခံတကပၤန့ၣ် မ့ၢ်ဒီၣ်လီၤထီၣ်ညၣ် မ့ၢ်ဒိထီၣ်ထံချီဧါနီၤ, ထီၣ်ကဲၤထီၣ်မ့ၣ်အူဧါနီၤ, တၢ်ဖံးတၢ်မၤဘံဘူကၠီၤသၢပြးန့ၣ်လီၤ. လၢအတၢ်ဖံးတၢ်မၤတချုးဘၣ်အကါပူၤန့ၣ်မးနီၤ, အဝဲဟဲထီၣ်လၢပှၤပျးတၢ်ဂီၤမူ အမဲာ်ညါတပျၢ်ပျၢ်ဒီး ဟဲဆ့ၣ်နီၤကွၢ်ဝဲဒၣ်တၢ်ဂီၤမူတပျၢ်ပျၢ်, က့ၤကဒါအံၤလၢဟံၣ်လီၢ်ခံဒီး က့ၤဂီၤဆဲးထူ မၤကဲၤထီၣ်က့ၤမ့ၣ်အူတပျၢ်ပျၢ်ယါဒီး ဖဲလၢအဝဲဟဲထီၣ်လၢတၢ်ဂီၤမူမဲာ်ညါ အဝဲဟဲကွၢ်စူၣ်ဝဲဒၣ်တၢ်ဂီၤမူဆၢကတီၢ်န့ၣ်နီၤ, အဝဲထံၣ်ကၠိဝဲဒၣ် ပိာ်မုၣ်ဖိအမံၤလၢမၢ်ခၣ်တဂၤအံၤန့ၣ်လီၤ. ပှၢ် လၢကၠီၤကိၣ်တဂၤအသးပူၤန့ၣ်မးနီၤ, ထံၣ်မၢ်ခၣ်တထံၣ်ဃီန့ၣ် ဆိကမိၣ်ထီၣ်ဝဲဒၣ်လၢ အ့ဟ့ၣ် တနံၤညါအံၤမး မၢ်ခၣ်တဂၤအံၤ ဒိၣ်တၢ်ဂ့ၤဒီးမ့ၢ်ဒံးအလီၢ်ဒံးမုၢ်. ကၠီၤကိၣ်တဂၤ ကွၢ်ဝဲဒၣ်မၢ်ခၣ်ဒီး ဆိကမိၣ်ထီၣ်ဝဲဒၣ်လၢအသးပူၤဒ်န့ၣ်န့ၣ်လီၤ. လၢပှၤမၤဘူၣ်တၢ်အဟံၣ်ဒုး သုသ့ၣ်ညါတၢ်လီၤတမ့ၢ်ဧါနီၤ. လၢအိၣ်သယံၤအဂီၢ်ဒုး ဟံၣ်ကစၢ်ပှၤမၤဘူၣ်တၢ်ကစၢ်ဒုး မၤပာ်ဝဲဒၣ်တပြဲးခံပြဲးဖိက့ယါဒီးနီၤ, သ့ၣ်ဖိမ့ၤဖိဒုးပာ်ဝဲက့ယါဒီး, ဒ်သိးဒီးအိၣ်သယံၤပှၤဖီတ့ၤအီၣ်တၢ်သ့ၣ်တဖၣ် စုကဖှံခီၣ်ကဖှံအဂီၢ်ယါဒီးနီၤ. အဃိသတးန့ၣ် ကၠီၤကိၣ်တဂၤ အဝဲန့ၢ်ထီၣ်ဝဲဒၣ်တကွံာ်ခံကွံာ်ဘျီဒုန့ၣ် မၤသးအသွံၣ်သ့ၣ်မနုၤသ့ၣ် ဟဲကလၤထီၣ်ဟဲကိၢ်ထီၣ်က့နီၤ, စုဖှံခီၣ်ဖှံထီၣ်က့ယါဒီး အဃိသတးန့ၣ်နီၤ ကၠီၤကိၣ်တဂၤမူၤထီၣ်ပၠးဒီးသ့ၣ်ကရံၣ်ကရံၣ်ဘျီဒုန့ၣ်နီၤ အမဲာ်ချံတၢ်ကွၢ်သ့ၣ်တဖၣ်အံၤ တုၤဃီၤဝဲဒၣ်လၢမၢ်ခၣ်အိၣ်တလီၢ်လီၢ်န့ၣ်လီၤ. အဃိသတးဒီးကၠီၤကိၣ်တဂၤနီၤ က့ၤလၢဟံၣ်လီၢ်ခံတထံၣ်ထံၣ်, ဒိထီၣ်က့ၤထံချီတထံၣ်ထံၣ်, ဆဲးဂီၤထီၣ်က့ၤမ့ၣ်အူခံတထံၣ်ထံၣ်, ဟဲကွၢ်က့ၤတၢ်ဂီၤမူတထံၣ်ထံၣ်ဒီး ကွၢ်စူၣ်ဝဲဒၣ်မၢ်ခၣ်တထံၣ်ထံၣ်ဒီးနီၤ ဖဲမုၢ်ဟါလီၤအထီၣ်အဆၢကတီၢ်န့ၣ် ကၠီၤကိၣ်တဂၤအတၢ်ဖံးတၢ်မၤအါဝဲဒၣ်တပှၢ်န့ၣ်လီၤ. တုၤလီၤလၢမုၢ်နၤခီနၣ်ရံၣ် 10 ဘျဲၣ်ဘျီဒုန့ၣ်နီၤ ကၠီၤကိၣ်တဂၤ အဝဲကတဲာ်ကတီၤထီၣ်ဝဲဒၣ်ဒ်သိးဒီးအကဒိထီၣ်ဝဲဒၣ် ကသူလၢအသီတကပၤန့ၣ်လီၤ. ဖဲန့ၣ်နီၤ အဝဲမၤကဲၤလီၤမ့ၣ်အူဒီး အဝဲခွဲးဂီၤထီၣ်ဝဲဒၣ်မ့ၣ်အူခံဒီး ဖၢလီၤအါထီၣ်ဝဲဒၣ်သ့ၣ်မုၣ်ခံဂၤဒီး ဖဲန့ၣ်အဆၢကတီၢ်န့ၣ်နီၤ ပိာ်မုၣ်အမံၤလၢမၢ်ခၣ်တဂၤအံၤ အဝဲဟဲဃီၤလၢဟံၣ်လီၢ်ခံတကပၤဘျီဒုန့ၣ်နီၤ ဝၢ်လီၤဝဲဒၣ်လၢကျဲကဆိးန့ၣ်လီၤ. ပှၤလၢအထံၣ်တၢ်ဟီဒုန့ၣ် မ့ၢ်ဝဲဒၣ်ကၠီၤကိၣ်န့ၣ်လီၤ. အၢနီၤ မါခါအံၤတဂၤအံၤမ့ၢ် အဟဲမၤယဲၢ်မနုၤဒ်လဲၣ်နီၤ လၢကျဲကဆိးလၢတၢ်ခံးကျါအံၤန့ၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ကၠီၤကိၣ်တဂၤ ဟးကွၢ်တၢ်လၢအခိၣ်အဃၢၤဝးဝးဘျီဒုန့ၣ် အဝဲဆၢတဲာ်ဝဲဒၣ်တၢ်ဆၢတဲာ်တခါန့ၣ်လီၤ. ကၠီၤကိၣ်တဂၤ ကရီကဒးလဲၤဝဲဒၣ်လၢ မါခါအံၤအလဲၤဝၢ်လီၤကျဲကဆိးတဘိအံၤအအိၣ်ဒီး တိၢ်လိာ်သးဒီးမါခါအံၤဘျီဒုန့ၣ်နီၤ အသးတၢ်အဲၣ်သ့ၣ်တဖၣ် ပၢၤဝဲဒၣ်တန့ၢ်လၢၤဘၣ်အဃိသတးဒီးနီၤ ထူၣ်ဖျဲးထီၣ်ဒီး အဝဲတဖိဖီၣ်တံၢ်ဃာ်ဝဲဒၣ်မါခါအံၤဒီးနီၤ တဖိပံးဃာ်ဝဲဒၣ်မါခါအံၤကိာ်ပူၤဒီး ဖီၣ်ဆူၣ်ဒီးမၤတရီတပါဝဲဒၣ် ပိာ်မုၣ်ဖိအမံၤလၢမါခါအံၤတဂၤအံၤန့ၣ်လီၤ. ပှၤကွၢ်တၢ်ဂီၤမူအီၤဒီးသီၣ်, လၢတၢ်ဘူၣ်ဟံၣ်န့ၣ် ပှၤတဲသမုၢ်တဲသကိးတၢ်အီၤဒီးသီၣ်, အဃိသတးဒီးနီၤ ဖီဖိလၢပှၢ်ပူၤတဖီအံၤ ဘၣ်တၢ်ကံၢ်တိာ်အီၤဒီး ဘၣ်လီၤစုဝံၤဘၣ်ဆၣ်သနာ်က့န့ၣ် ပှၤတနၢ်ဟူဒီးပှၤတသ့ၣ်ညါထွဲနီတဂၤဘၣ်. တၢ်ဆၢကတီၢ်ကအိၣ်တကၠိၢ်ဖိဘျီဒုန့ၣ်နီၤ မါခါအံၤတဂၤ ဟးက့ၤဟးထီၣ်က့ၤဝဲဒၣ်လၢ ကျဲကဆိးတၢ်ခံးအကျါန့ၣ်လီၤ. နီၢ်ခါအံၤတဂၤနီၤ ကရီကဒးမၤဘၣ်ထီၣ်က့ၤဝဲဒၣ်အခိၣ်သၣ်ဃံသ့ၣ်မနုၤသ့ၣ်ဒီး ကူဘၣ်ထီၣ်က့ၤဝဲဒၣ်အနံၣ်သ့ၣ်မနုၤသ့ၣ်ဘျီဒုန့ၣ်နီၤ က့ၤဝၢ်လီၤဝဲဒၣ်လၢ ပှၤလၢဟဲကွၢ်တၢ်ဂီၤမူသ့ၣ်တဖၣ်အကျါဒီး လီၤမၢ်ကွံာ်ဝဲဒၣ်န့ၣ်လီၤ. ကၠီၤကိၣ်နာ်က့ၤသ့ၣ်န့ၣ်နီၤ ကရီကဒးက့ၤဆ့ၣ်နီၤဝဲဒၣ်လၢအကသူကပၤအကပၤဒီး မၤသးဒ်သိးဒီး ခီပညီန့ၣ် တသ့ၣ်ညါတၢ်နီတမံၤဘၣ်ယါဒီးနီၤ ဒ်သိးအဟၣ်တပျဲးနီတကဲဘၣ်ယါဒီး က့ၤဆ့ၣ်နီၤက့ၤဝဲဒၣ်ခါတံၢ်တံၢ်ဘျီဒုန့ၣ်နီၤ ဆဲးဂီၤကဲၤထီၣ်ကဒါက့ၤ မ့ၣ်အူခံန့ၣ်လီၤ. မၤကဒီးလၢခံတနံၤန့ၣ်နီၤ ကၠီၤကိၣ်ဒီးနီၢ်ခါအံၤခံဂၤအံၤထံၣ်လိာ်သးန့ၣ်လီၤ. လၢဖးမဟါတနံၤန့ၣ် တၢ်ကဲထီၣ်သးသ့ၣ်တဖၣ်န့ၣ် ယဃ့ဝံသးစူၤနၤလီၤ မါခါအံၤဧၢ, ခီဖျိလၢယအဲၣ်နၤဒိၣ်မ့ၢ်ဒံးပှၤအဂုၤအဂၤဒံး, ဘျီဒုန့ၣ်ယါ ယဘၣ်ယိၣ်လၢနကပာ်ဃုာ်လၢပှၤစုပူၤ, ယဘၣ်ယိၣ်လၢယကဘၣ်စူဝံၤနၤအဃိသတးန့ၣ် ယမၤကမၣ်ဘၣ်နၤလီၤ, နီၤ မါခါအံၤနီၤ. အခါအံၤမး တလိၣ်နဟဲတဲယၤဒ်အံၤဘၣ်. နၤအံၤတုၤဒၣ်လဲာ်လၢနဘၣ်ဖီၣ်ဆူၣ်ယၤ, နၤဒဲယၤန့ၣ် အကြၢးက့ဧါ, နၤဒဲယၤန့ၣ် ပပတီၢ်န့ၣ် မ့ၢ်အကြၢးလိာ်သးက့ဧါ. အခါအံၤ ယတၢ်အိၣ်မူ, ယတၢ်အိၣ်မူအတၢ်လဲၤထီၣ်လဲၤထီ ယမုၣ်ကနီၤတၢ်အိၣ်မူ, ယတၢ်အိၣ်မူအကၠီၤသ့ၣ်တဖၣ်အံၤန့ၣ် နမၤကၢ်တူာ်ဝံၤလီၤနၤအံၤ. အဃိသတးန့ၣ် တစိၤလၢယတၢ်အိၣ်မူပူၤန့ၣ် ယသးတမံနၤ ယတက့ၣ်နာ်နၤနီတဘျီဘၣ်. နဆိကမိၣ်သးလၢ ခီဖျိလၢနဖီၣ်ဆူၣ်ယၤန့ၣ်ဝံၤဘျီဒုန့ၣ် ယသးကအိၣ်နၤသၢ. ယဘၣ်ယိၣ်လၢယမဲာ်ကဘၣ်စးလၢပှၤအါဂၤအကျါ, ယမဲာ်ကဘၣ်စးလၢဒူသဝီပူၤအဃိသတးန့ၣ် ယတသီၣ်တသဲဘၣ်ဒီး ယအိၣ်ဘှ့ၣ်ဒၣ်လီၤ. တၢ်ကဲထီၣ်သးခဲလၢာ်အံၤန့ၣ် ယပာ်လၢယတၢ်အိၣ်မူဂိၤကွ့, ယပဝးယတၢ်အိၣ်မူဂိၤကွ့လၢယကဘၣ်ဟ့ၣ်ကၣ်က့ၤအီၤလီၤ. ယတအဲၣ်ဒိးထံၣ်သးနမဲာ်နီတစဲးလၢၤဘၣ်. နၤဒဲယၤနာ်ဂ့ၤသ့ၣ်န့ၣ် လၢခံန့ၣ် တဘၣ်ဘၣ်ဃးလိာ်သး တဘၣ်ပာ်သဲးလိာ်သးအလီၢ်တအိၣ်နီတမံၤလၢၤဘၣ်. ပှဲၤအံၤလီၤ. မါခါအံၤတဂၤ တဲဝဲဒၣ်ကၠီၤကိၣ်ဒ်န့ၣ်ဝံၤဘျီဒုန့ၣ်နီၤ ဆဲးထူအခီၣ်ဒီးဟးထီၣ်ကွံာ်ဝဲဒၣ်လၢ ကၠီၤကိၣ်အမဲာ်ညါန့ၣ်လီၤ. မ့မ့ၢ်လၢကၠီၤကိၣ်ဟီဒုန့ၣ်နီၤ ကွၢ်ထွဲကွံာ်ဝဲဒၣ် မါခါအံၤအချၢဒီး လၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ်နီၤ တဲထီၣ်ဝဲဒၣ်လၢ မါခါအံၤဧၢ, မါခါအံၤ, ခီဖျိလၢယအဲၣ်နၤဒိၣ်တလၢအဃိသတးဒီး ယကမၣ်ဘၣ်လီၤ. ယတၢ်ကမၣ်လီၤ မါခါအံၤဧၢ. ကၠီၤကိၣ်တဂၤ ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး တဲထီၣ်ဝဲဒၣ်ဒ်န့ၣ်ဒီး ကွၢ်ထွဲဝဲဒၣ်မါခါအံၤအတၢ်ဟးထီၣ်ကွံာ်လၢအမဲာ်ညါအံၤတုၤလၢမါခါအံၤတဂၤ လီၤမၢ်ဒီးတဒၢကွံာ်လၢအမဲာ်ချံအတၢ်ကွၢ်ပူၤန့ၣ်လီၤ. အဝဲသ့ၣ်ဂုာ်ကျဲးစၢးသးပ့ၤနီၣ်ကွံာ်ဝဲဒၣ်တၢ်ကဲထီၣ်သးဒီးအဝဲသ့ၣ်တခါအံၤနာ်ဂ့ၤသ့ၣ်န့ၣ်နီၤ, ဂုာ်ကျဲးစၢးသးပ့ၤနီၣ်ဝဲဒၣ်တန့ၢ်ဘၣ်. တသီဘၣ်တသီ, တနွံဘၣ်တနွံ, တလါဘၣ်တလါနာ်ဂ့ၤသ့ၣ်န့ၣ်နီၤ, တၢ်သ့ၣ်တဖၣ်အံၤန့ၣ် အဝဲသ့ၣ်သးပ့ၤနီၣ်ဝဲဒၣ်တန့ၢ်ဘၣ်. ဘၣ်တနံၤန့ၣ်နီၤ, လံာ်ပရၢဟဲဝဲဒၣ်တဘ့ၣ်ဒီး လၢလံာ်ပူၤန့ၣ် ကွဲးလီၤဃာ်အသးလၢ ကၠီၤကိၣ်, ယကဘၣ်တဲနၤတၢ်ဂ့ၢ်အရ့ဒိၣ်အိၣ်အဃိသတးဒီး နဟဲဃီၤလၢသဝီခံလီၤလၢထံကျိနံၤတကပၤအံၤ. ကၠီၤကိၣ်တဂၤ တုၤလၢအဒိးန့ၢ်ဘၣ်ဝဲဒၣ်လံာ်တဘ့ၣ်လၢဖိသၣ်အိၣ်တဆီဒီး ဖးကွၢ်ဝဲဒၣ်ဝံၤဘျီဒုန့ၣ်နီၤ, ကၠီၤကိၣ်တဂၤပှဲၤဒီးတၢ်သူၣ်ခုသးခုဒီး ကရီကဒးလဲၤစံၣ်ဃီၤဝဲဒၣ်လၢမါခါအံၤ ကိးထံၣ်အီၤဆဲးအီၤအလီၢ်လၢ သဝီခံလီၤလၢထံဖိကျိနံၤအကပၤအံၤန့ၣ်လီၤ. ကၠီၤကိၣ်ဧၢ, ယၤဒ်ယပြဿနာထီၣ်လံ, တၢ်ကီတၢ်ခဲဘၣ်ယၤလံ, ယကဘၣ်မၤကၠၢ်ကၠၢ်လဲၣ်, ဟါ ကၠီၤကိၢ်. မ့မ့ၢ်လၢကၠီၤကိၢ်ဟီဒုန့ၣ်, ဘၣ်မနုၤဒ်လဲၣ်, မါခါ, ယကဘၣ်မၤန့ၢ်နၤမနုၤဒ်လဲၣ်, တဲသု. ကွၢ်ဖဲ, ကွၢ်ဝဲနကမၢယၤန့ၣ် ယကမၤဒၣ်ဝဲ, နီၢ်. ကၠီၤကိၢ်, နဘၣ်ဟံးမူဒါ, လၢယတၢ်မဲာ်ဆှးအဂီၢ်အံၤန့ၣ် နကဘၣ်ဟံးမူဒါ. ဟါ, မ့မ့ၢ်ဧါ မါခါ, ယကဟံးမူဒါဒၣ်ဝဲ, တဘၣ်လိၣ်နကိၢ်ဘၣ်နီၢ်. တၢ်မ့ၢ်သးကၠီၤကိၢ်ဧၢ, ယတအဲၣ်ဒိးအိၣ်ဖဲဖဲသဝီတဖျၢၣ်အံၤပူၤလၢၤဘၣ်, ယတအဲၣ်ဒိးအိၣ်ဖဲအံၤလၢၤဘၣ်. အီ, တဘၣ်နီတမံၤဘၣ်, နတအဲၣ်ဒိးအိၣ်ဖဲဖဲအံၤဘၣ်နာ်က့သ့ၣ်န့ၣ် ပကဟးအိၣ်လၢဃၣ်ဃၢၤယါဒီး, နီၢ် ယကဂုာ်ကျဲးစၢးဒၣ်ဝဲနီၢ်. ကၠီၤကိၢ်တဂၤ, ပှဲၤဒီးတၢ်သူၣ်ခုသးခုဒီး ကျၢၢ်ကျါလီၤဝဲဒၣ်အခိၣ်တလီၢ်လီၢ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢမါခါဟီဒုန့ၣ်နီၢ်, အ့ၣ်စံးထီၣ်ဃာ်ဝဲဒၣ်အပျုၤသ့ၣ်တဖၣ်န့ၣ် ဘူးကတဲာ်ဒီးနီၢ်, အမဲာ်ချံတၢ်ကွၢ်သ့ၣ်တဖၣ်န့ၣ် ကွၢ်ကၠိဃီၤဒၣ်လၢအယံၤဒီး, လၢအမဲာ်ချံအတကွီၤပူၤန့ၣ်နီၢ် မဲာ်ထံသ့ၣ်တဖၣ်ဟဲထီၣ်တအၢၣ်ဒီးဝဲဒၣ်န့ၣ်လီၤ. မုၢ်နံၤမုၢ်သီသ့ၣ်တဖၣ်လဲၤတရံးအသးဒီးနီၢ် တၢ်ဆၢကတီၢ်သ့ၣ်တဖၣ်လဲၤပူၤကွံာ်အသးတလါဘၣ်တလါလံ. တဲဝဲဒၣ်လၢပကိယိမးကစၢၢ်တလူၢ်ဖိအဖီခိၣ်န့ၣ်နီၢ်, အိၣ်ဝဲဒၣ်ဒီးသဝီဖိတဖျၢၣ်ယၤဒီးနီၢ်, သဝီဖိနာ်က့သ့ၣ်န့ၣ် ပတဲလၢသဝီဖိမးတသ့ဘၣ်. လီၤဂာ်ဒ်သိးဒီးပှၤလဲၤဖံးတၢ်မၤတၢ်ဘျီဒုန့ၣ် ပှၤလဲၤအိၣ်ကသုၣ်အိၣ်ကသီ ပှၤလဲၤအိၣ်ပတုာ်ဆိဒီး ပှၤတ့ထီၣ်ဃာ်ဝဲဒၣ်ဒီးဒဲဖိကၠီၣ်ဖိသ့ၣ်တဖၣ်န့ၣ်လီၤနီၢ်. ဖဲကစၢၢ်ကွၢ်လီၤတကပၤန့ၣ်နီၢ် အိၣ်ဝဲဒၣ်ဒီးထံဖိကျိဖိတဘိတဲဝဲဒၣ်, ဒီးဖဲကစၢၢ်လၢအံၤတကပၤဟီဒုန့ၣ်နီၢ် အိၣ်ဝဲဒၣ်ဒီးသဝီဖိတဖျၢၣ်စ့ၢ်ကီးန့ၣ်လီၤ. လၢကစၢၢ်လၢဝဲတလူၢ်မးနီၢ် တၢ်လူၢ်လၢအမဲာ်ညါ နကွၢ်ဖဲထံဖိကျိဖိ အမဲာ်ညါတၢ်လူၢ်တလူၢ်န့ၣ်ဟီဒုန့ၣ်နီၢ် လၢအကပၤ လၢကျဲလီၤလၢအကပၤတကပၤဟီဒုန့ၣ် အိၣ်ဝဲဒၣ်ဒီးကါကျဲဖိတဘိယါဒီးနီၢ် ခီပညီန့ၣ် ပှၤသဝီဖိဖဲန့ၣ်သ့ၣ်တဖၣ်န့ၣ်န့ၣ် အဝဲမ့ၢ်ကလဲၤထီၣ်က့ၤလီၤတၢ်သ့ၣ်န့ၣ်နီၢ် ဘၣ်လဲၤအိၣ်ခိးဒိးထီၣ်ဝဲဒၣ် ကါဖဲဖဲန့ၣ်န့ၣ်လီၤနီၢ်. မ့မ့ၢ်လၢ ပကိယိမးကစၢၢ်တၢ်ပျိၢ်ခိၣ်လိၤ သဝီလၢအိၣ်သူၣ်လီၤသးတဖျၢၣ်အံၤဟီဒုန့ၣ် ဘၣ်တၢ်ကိးအမံၤလၢ ဖိကၠီတဲစူၣ်အသဝီယါဒီးနီၢ် တၢ်လၢဖိကၠီတဲစူၣ်န့ၣ် ပကတဲယါလဲၣ် အကဲဒၣ်ဒဲဖိလၢပှၤလဲၤသူၣ်ထီၣ်တစိၢ်တလီၢ်လၢပှၤလဲၤဖံးတၢ်မၤတၢ်အဂီၢ်လီၤယါဒီးနီၢ် မ့မ့ၢ်လၢကစၢၢ်ကွၢ်လီၤလၢန့ၣ်တကပၤဟီဒုန့ၣ် အိၣ်ဝဲဒၣ်ဒီးသဝီဖိတဖျၢၣ်ယါဒီး သဝီဖိတဖျၢၣ်အံၤနာ်က့သ့ၣ်န့ၣ် အမံၤလၢပှၤကိးလၢဖိကၠီအသဝီစ့ၢ်ကီးန့ၣ်လီၤနီၢ် မ့မ့ၢ်လၢပှၤလဲၤဖံးတၢ်မၤတၢ်လၢ ကစၢၢ်ပျိၢ်ခိၣ်အံၤဟီဒုန့ၣ် ပှၤကိးဝဲဒၣ်လၢဖိကၠီတဲစူၣ်န့ၣ်လီၤနီၢ်. နမ့ၢ်အိၣ်လၢဖိကၠီအတဲစူၣ်အသဝီအံၤန့ၣ်နီၢ် နမ့ၢ်ကလဲၤလၢသဝီလၢအဃၣ်ဃၢၤအဂုၤအဂၤသ့ၣ်တဖၣ်ဟီဒုန့ၣ် အစှၤကတၢၢ်န့ၣ် နကဘၣ်လဲၤဝဲဒၣ်တၢ်ဆၢကတီၢ်န့ၣ်နီၢ် တၢ်ဘၢၣ်စၢၤန့ၣ် ကအိၣ်ဝဲဒၣ်လၢ 2 နၣ်ရံၣ်ညါန့ၣ်လီၤ. ကၠီၤကိၢ်န့ၣ်နီၢ် န့ၢ်ဝဲဒၣ်တၢ်ဆဲးကျိးလၢ မုဆိုးအဖုဘၣ်ကၠံဖံအိၣ်တဆီဒီးနီၢ် လဲၤအိၣ်ဝဲဒၣ်ဖဲ သဝီဖိတဖျၢၣ်အံၤန့ၣ်လီၤ. တၢ်လၢဘၣ်ကၠံဖံဟီဒုန့ၣ် အလုၢ်အီၣ်အသးသမူဘၣ်ဃးဒီးတၢ်ဃုအီၣ်ဃးအီၣ် တၢ်ခးအီၣ်တၢ်ဘၣ်ဃးလၢမုဆိုးယါဒီးနီၢ် အဃိသတးန့ၣ် ကၠီၤကိၢ်ဒီးမါခၣ်ခံဂၤ အဝဲသ့ၣ်လဲၤစံၣ်ကၠီၤလီၤသးဖဲန့ၣ်ဘျီဒုန့ၣ်နီၢ် လဲၤသူၣ်ထီၣ်ဝဲဒၣ်ဒဲဖိဖဲန့ၣ်ဘျီဒုန့ၣ် ဖံးအီၣ်မၤအီၣ်ဘၣ်ဃးဒီးတၢ်ဖံးတၢ်မၤ ဘၣ်ဃးဒီးတၢ်ဃုအီၣ်ဃးအီၣ်ဘျီဒုန့ၣ်နီၢ် ခီပညီန့ၣ် အဝဲသ့ၣ် အိၣ်လီၤမၢ်ကွံာ်အသး အိၣ်တဒၢကွံာ်အသး ဖဲသဝီဖိတဖျၢၣ်အံၤန့ၣ်လီၤနီၢ်. မါခၣ်တဂၤအဒၢထီၣ်ဘၣ်ဆၣ်သနာ်က့န့ၣ်နီၢ် ခီဖျိလၢအဒၢလီၤတဲာ်အဃိသတးဒီး အဖိတကဲထီၣ်ဘၣ်. ဘၣ်ဆၣ်သနာ်က့ တၢ်လၢမါခၣ်တဂၤအံၤန့ၣ်နီၢ် အဒၢတဒၢလံဘၣ်ဆၣ်သနာ်က့န့ၣ် အဒိၣ်တၢ်ဒုးတညးလီၤတလးအၢလီၤနီတစဲးဘၣ်. ဒ်သိးအဝဲသ့ၣ်တဲဝဲဒၣ် တသးမှံတသွံလၢ်ယါဒီးနီၢ် ခီပညီတသးမှံတသွံလၢ်န့ၣ် ဒ်အိၣ်ဖျဲၣ်ဖိတဂၤဒီး ဒ်ဒိၣ်တၢ်ဂ့ၤထီၣ်တစဲး ဒ်ဒၢတဒၢအိၣ်ဖျဲၣ်လီၤဖိတဂၤဒီး ဒ်ဂ့ၤဒိၣ်ထီၣ်တစဲးယါဒီးနီၢ် တၢ်လၢမါခၣ်န့ၣ် လီၤဂာ်ဝဲဒၣ်ဒ်န့ၣ်န့ၣ်လီၤနီၢ်. အဝဲဒၢဝံၤလံနီၢ် ဒီးအဖိလီၤတဲာ်ဘၣ်ဆၣ်သနာ်က့န့ၣ်နီၢ် အဒိၣ်တၢ်န့ၣ် ဂ့ၤမ့ၢ်ဒံးလၢအမုၢ်နီၢ်ခါဒံးနီၢ် တဲဝဲဒၣ်. အဃိသတးဒီးအတၢ်ဃံတၢ်လၤအတၢ်ဒိၣ်တၢ်ဂ့ၤသ့ၣ်တဖၣ်အံၤန့ၣ်နီၢ် တဲဝဲဒၣ်ပှၢ်ကစၢၢ်သ့ၣ်မနုၤသ့ၣ် အကဒုသ့ၣ်တဖၣ်အံၤန့ၣ် ကးဘံၣ်ကးဘၢဃာ်ဝဲဒၣ်အတၢ်ဃံတၢ်လၤသ့ၣ်တဖၣ်အံၤ တဘၢဘၣ်, တန့ၢ်ဘၣ်. မါခၣ်တဂၤ ဂုာ်ကျဲးစၢးသးပ့ၤနီၣ်ကွံာ်ဝဲဒၣ်တၢ်လၢအပူၤကွံာ်, တၢ်လၢအတံာ်သ့ၣ်တဖၣ်န့ၣ် ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်နီၢ် တဘျီတခီၣ်မါခၣ်တဂၤ အမဲာ်အနါသ့ၣ်တဖၣ်ဆီတလဲထီၣ်သးဒီး အမဲာ်သၣ်သ့ၣ်တဖၣ်န့ၣ် ပှဲၤဝဲဒၣ်ဒီးတၢ်အခီပညီသ့ၣ်တဖၣ်လၢပနၢ်တပၢၢ်ဘၣ်န့ၣ်လီၤ. မ့မ့ၢ်လၢကၠီၤကိၢ်ဟီဒုန့ၣ်နီၢ် ကွၢ်ဖဲကတုၤတလိၣ်လိၣ်န့ၣ်နီၤ အိၣ်မူဝဲဒၣ်သ့န့ၣ်လီၤ. အဃိသတးဒီးကၠီၤကိၣ်တဂၤနီၤ ကယဲၢ်မ့ၢ်တၢ်ဖံးတၢ်မၤတမံၤလၢ်လၢ်န့ၣ် ဂုာ်ကျဲးစၢးမၤဝဲဒၣ်နီၤ ဂုာ်ကျဲးစၢးဖံးမၤတၢ်လၢအမါ မါခၢၣ်အဂီၢ်တပှၢ်န့ၣ်လီၤ. အဃိသတးဒီးကၠီၤကိၣ်တဂၤနီၤ အဝဲအိၣ်ဝဲဒၣ်ဖဲဖဲန့ၣ် လီၤဂာ်ဒ်သိးဒီးပှၤသဝီဖိဖဲန့ၣ်တဂၤလံနီၤ အဝဲ ပကတဲဒ်လဲၣ် အဝဲရ့လိာ်သးသမုၣ်သကိးသ့ၣ်ဖဲဖဲန့ၣ် လီၤဂာ်ဒ်သိးဒီးအကစၢ် အဒ့ပီးလီၢ်ဒီးအကစၢ်သဝီအသိးန့ၣ်လီၤ. ကၠီ ကၠီၤကိၣ်ဧၢ, နအီၣ်မ့ၤဝံၤလံဧါ. အ့ဟ့ၣ် မီညိၣ် နဟးက့ၤတုၤလံဧါ. အီၣ်မ့ၤဧါ. အီၣ်မ့ၤဝံၤလံ, ကၠီ ကၠီၤကိၣ်ဧၢ, မ့ၤဒုးယတအီၣ်လၢၤဘၣ်, တၢ်မ့ၢ်သးယကအိၣ်ဘှံးလၢနဟံၣ်တကၠိၢ်ဖိဧါ. အိၣ်ဘှံးသု ကၠီၤညိၣ်, အံၤလၢအံၤလၢအံၤ လၢအံၤထံချီဒၢ, အီထံချီသုနီၤ. မ့မ့ၢ်လၢကၠီၤကိၣ်အမါဟီဒုန့ၣ် တဲထီၣ်ဝဲဒၣ်လၢ ကၠီမီညိၣ်ဧၢ, အီၣ်ဝဲမ့ၤမး, လၢအံၤကသူသ့ၣ်မနုၤသ့ၣ်အိၣ်ဒံး. တအီၣ်လၢၤဘၣ် မါခၢၣ်ဧၢ, ထဲနကိးဒုးအီၣ်ယၤမ့ၤန့ၣ်ယါ, ယဟၢဖၢကးလံ. မီညိၣ်တဂၤတဲထီၣ်ဝဲဒၣ်ဒ်န့ၣ်ဝံၤဘျီဒုန့ၣ်, မ့မ့ၢ်လၢမါခၢၣ်ဟီဒုန့ၣ်နီၤ ကျံဃီၤဝဲဒၣ်မီညိၣ်ဒီးအမဲာ်ချံပှဲၤဒီး တၢ်ခူသူၣ် တၢ်လီၤဆိကမိၣ်ဆိကမးတခါခါန့ၣ်လီၤ. ပှၤမံၤလၢမီညိၣ်တဂၤအံၤန့ၣ်နီၤ အဝဲမ့ၢ်ပှၤတဂၤလၢဟးတီဆါတၢ်မးနီၤ, ဟးဝံဆါတၢ်ကူတၢ်သိး ဃုဘ့ၣ်ဃုသး ညၣ်အုၣ်အံသၣ်ညၣ်ခၣ်သ့ၣ်မနုၤသ့ၣ်ယါဒီးနီၤ, မီညိၣ်တဂၤအံၤန့ၣ် အဝဲအိၣ်ဝဲဒၣ်လၢအညၣ်တကပၤဒီး ဟးဆါတၢ်လၢသဝီဝးဝးန့ၣ်လီၤ. မီညိၣ်န့ၣ် ညီနုၢ်အဝဲဟဲဆါတၢ်ဖဲ တဲအ့ၣ်စူၣ်ဖဲသဝီဖိတဖျၢၣ်အံၤဧါဒီးနီၤ, အဃိန့ၣ် အဝဲဟဲတုၤဝဲမးမးလီၤ. အဃိသတးဒီး ညီနုၢ်အဝဲဟဲဆါတၢ်ဖဲအံၤအဃိသတးန့ၣ်နီၤ အဝဲမုာ်လိာ်သးဒီးပှၤသဝီဖိဖဲအံၤဒီး လီၤဂာ်ဒ်သိးဒီး အဝဲမ့ၢ်ဟဲဆါတၢ်တဘျီလၢ်လၢ်န့ၣ်နီၤ အဝဲမ့ၢ်ဘၣ်သးနုာ်လီၤအီၣ်မ့ၤဒီးနုာ်လီၤအီၣ်မ့ၤနီၤ, ကဲဝဲဒၣ်ဒ်သိး သမုၣ်သကိးဒီပုၢ်ဒီဝဲၢ်သ့ၣ်တနီၤက့ၤဧါဒီးနီၤ. ဘၣ်ဆၣ်သနာ်က့ မီညိၣ်န့ၣ် အဝဲမ့ၢ်ဟဲတုၤလၢတဲစူၣ်နီၤ သဝီဖိတဖျၢၣ်အံၤပူၤလံန့ၣ် ညီနုၢ်အဝဲအိၣ်ပတုာ်အါလၢ ကၠီၤကိၣ်သ့ၣ်အဟံၣ်န့ၣ်လီၤနီၤ. ခီဖျိလၢကၠီၤကိၣ်ဒီးအမါအိၣ်ထဲခံဂၤလီၤအဃိသတးဒီးနီၤ မီညိၣ်တဂၤဟဲအိၣ်ပတုာ်ဝဲဒၣ် ဟဲအိၣ်ပတုာ်မုာ်လၢကၠီၤကိၣ်အဟံၣ်လီၤယါဒီးနီၤ, ခီပညီန့ၣ် အိၣ်ဘၣ်အ့စ့စ့ယါဒီး အဃိသတးန့ၣ် တဘျီလၢ်လၢ်လၢ မီညိၣ်တဂၤမ့ၢ်ဟဲကၠီၤဆါတၢ်ဖိတၢ်လံၤန့ၣ်နီၤ ညီနုၢ်အဝဲအိၣ်ဘှံးဒီးအိၣ်ပတုာ်ဝဲဒၣ်လၢ ကၠီၤကိၣ်ဒီးမါခၢၣ်အဟံၣ်န့ၣ်လီၤ. ဘၣ်ကိးဘျီဘျီန့ၣ် ဖဲလၢကၠီၤကိၣ်တဂၤလဲၤလၢကစၢၢ်ကျါလဲၤဃုဖံးဃုမၤတၢ်အဆၢကတီၢ်န့ၣ်နီၤ မီညိၣ်တဂၤအံၤနီၤ ဟဲတုၤဝဲဒၣ်လၢမါခၢၣ်အအိၣ်န့ၣ်လီၤ. ဖဲလၢမါခၢၣ်အဝၤကၠီၤကိၣ်လဲၤဖံးလဲၤမၤတၢ်လၢကစၢၢ်ကျါအဆၢကတီၢ်န့ၣ်နီၤ မီညိၣ်ပှၤဆါတၢ်ဖိတဂၤအံၤ ဟဲတုၤဘျီဒုန့ၣ်နီၤ ဟဲအိၣ်ဃုာ်ဆိးဃုာ်ဝဲဒၣ်ဒီး ကၠီၤကိၣ်အမါမါခၢၣ်အံၤန့ၣ်လီၤနီၤ. အဝဲသ့ၣ်အိၣ်ဒၣ်အံၤန့ၣ်နီၤ အပတီၢ်တုၤဒၣ်လဲာ်လၢ ဖီဃုဖူလဲၤဖူသူလိာ်သး နၢမူလိာ်သးသ့ၣ် အိၣ်ဃုာ်ဆိးဃုာ်လိာ်သးသ့ၣ်အပတီၢ်လံန့ၣ်လီၤ. ဘၣ်တနံၤနီၤ ကၠီၤကိၣ်တဂၤလဲၤဖံးတၢ်မၤတၢ်ဝံၤဟးက့ၤတုၤလံ ဒီးအဝဲဒုးတသ့ၣ်ညါတၢ်နီတမံၤဘၣ်ယါဒီးနီၤ ဟးက့ၤအိၣ်ဝဲဒီးအမါမါခၢၣ်န့ၣ်နီၤ. တၢ်တနံၤန့ၣ် မီညိၣ်နၤဂ့ၤသ့ၣ်န့ၣ်နီၤ ဟဲထီၣ်လၢကၠီၤကိၣ်သ့ၣ်ဟံၣ်ဘျီဒုန့ၣ် ဟဲအိၣ်ဘှံးဟဲအိၣ်ပတုာ်ကဒီးယါဒီး ဘျီဒုန့ၣ်နီၤ မီညိၣ်န့ၣ် အမဲာ်အနါန့ၣ် မၤသးတမျိုးယဲနၤ. ဘျီဒုန့ၣ် တဲထီၣ်ဝဲဒၣ်လၢပှၤဒီမိၢ်ဝၤခံဂၤမဲာ်ညါန့ၣ်ယါဒီးနီၤ မီညိၣ်န့ၣ် တဲထီၣ်ဝဲဒၣ်လၢ တနံၤညါအံၤဒုး ယကဘၣ်က့ၤလီၤဆိနၤ, ကဘၣ်က့ၤဟံးန့ၢ်တၢ်ဖိတၢ်လံၤဘျီဒုန့ၣ် ယကဘၣ်ဟဲထီၣ်ကဒါအံၤတဂီၢ်ဒံးဧါ. မီညိၣ်န့ၣ်နီၤ အတဲဝဲဒၣ်မ့ၢ်အတဲဝဲဒၣ်မါခၢၣ်ဟီဧါ, မ့တမ့ၢ်ဘၣ်န့ၣ် အတဲဝဲဒၣ်ကၠီၤကိၣ်ဟီဧါ, ဒီးအဝဲဆ့ၣ်နီၤတဲအီၤတဂၤလီၤအဃိသတးဒီးနီၤ မ့မ့ၢ်လၢမါခၢၣ်ဒီး ကၠီၤကိၣ်ဟီဒုန့ၣ် ကျၢၢ်ကျၢၤလီၤဝဲဒၣ်အခိၣ်, အၢယၤဒီး မ့ၢ်ဘၣ်က့ၤဒီးက့ၤယၤ, မ့ၢ်ဝံၤမးဟံးန့ၢ်တၢ်ဖိတၢ်လံၤဒီး ဟဲထီၣ်ဆါကဒီးတဂီၢ်ဒီးယၤဒီး ကၠီၤကိၣ်န့ၣ်နီၤ ပှဲၤဒီး ပကတဲဒ်လဲၣ် တၢ်အဲၣ်တၢ်ကွံမ့ၢ်နီၤ တၢ်တူၢ်လိာ်မုာ်ဒီးနီၤ တဲဝဲဒၣ် မီညိၣ်ဒ်န့ၣ်န့ၣ်လီၤ. ကအိၣ်တသီခံသီအတီၢ်ပူၤဘျီဒုန့ၣ်နီၤ မီညိၣ်တဂၤဟးက့ၤထီၣ်တုၤကဒီးဝဲဒၣ်လၢ တဲစူၣ်အသဝီအံၤန့ၣ်လီၤ. ဘၣ်ဒီးဆၢကတီၢ်ဖဲန့ၣ် ဘၣ်လၢအဝၤတအိၣ်ဘၣ်မ့ၢ်နီၤ, အဝၤကၠီၤကိၣ်ဟီဒုန့ၣ် လဲၤဖံးလဲၤမၤတၢ်ကဒီးယၤဒီး မ့မ့ၢ်လၢမီညိၣ်ဟီဒုန့ၣ်နီၤ ဟဲအိၣ်ပတုာ်ဝဲဒၣ်ဖဲ မါခၢၣ်ဟံၣ်ဘျီဒုန့ၣ်နီၤ အိၣ်ဝဲဆိးဝဲအိၣ်ဃုာ်ဝဲဒၣ်ဒီး မါခၢၣ်ဒ်သိးဒီးဒီမိၢ်ဝၤဘျီဒုန့ၣ်နီၤ တယံာ်တမီၢ်ဘၣ်ဘျီဒုဒီး မီညိၣ်န့ၣ် လဲၤဆါကဒီးတၢ်န့ၣ်လီၤနီၤ. ဘၣ်တနံၤန့ၣ် ခီဖျိလၢဖုဘၣ်ကၠံဖျိကိးဝဲဒၣ် ကၠီၤကိၣ်အဃိသတးဒီးနီၤ ကၠီၤကိၣ်န့ၣ် လဲၤဝဲဒၣ်လၢဖုဘၣ်ကၠံဖျိအိၣ်အံၤန့ၣ်လီၤ. တနံၤညါအံၤန့ၣ် ခီဖျိလၢအဝဲသ့ၣ်အိၣ်ဘှံးအဃိသတးဒီးနီၤ ဟးက့ၤအိၣ်ဘှံးဝဲဒၣ်လၢ တဲစူၣ်အသဝီအံၤန့ၣ်လီၤ. တနံၤညါအံၤ မၢ်ခၢၣ်တအိၣ်ဘၣ်နီၤ, အမါမၢ်ခၢၣ်န့ၣ် ဒီးအသကိးမုၣ်တဂၤ အဝဲသ့ၣ်လဲၤလီၤလၢကစၢၢ်ဖီလာ်ဘျီဒုန့ၣ် လဲၤဃုပှ့ၤအီၣ်တၢ်လၢဟံၣ်ပူၤဃီပူၤအဂီၢ်ယၤဒီး အဖုဘၣ်ဖၠူးန့ၣ်နီၤ ကိးဝဲဒၣ် ကၠီၤကိၣ်အံၤဘျီဒုန့ၣ် တဲဝဲဒၣ်လၢ ဖိဒိၣ်ခွါကၠီၤကိၣ်ဧၢ, အတံၤကဘၣ်တဲနၤတၢ်အိၣ်, ကဘၣ်ဟ့ၣ်ပလီၢ်နၤတၢ်အိၣ်. မ့ၢ်တံၤ, တဲသုတံၤနကတဲယၤမနုၤလဲၣ်, တလိၣ်အါနၢ်ယၤဘၣ်နီၤ, တဲယၤမ့ၢ်ရှဲရှဲပျီပျီရှဲရှဲဟီ. ယမ့ၢ်ဘၣ်တဲနၤဒုး ဘၣ်တဲဘၣ်ဃးဒီးနမါမၢ်ခၢၣ်အဂ့ၢ်လီၤ. ကၠီၤကိၣ်ဧၢ, တၢ်နၤတဂၤအံၤ နဟံးပာ်နမါအီၤဒီးဒိၣ်တၢ်ဂ့ၤ, နကစၢ်အီၤဒီးတအိၣ်လၢဟံၣ်လၢဃီ, နဃုဖံးဃုမၤထဲတၢ်ဖံးတၢ်မၤလၢနမါအဂီၢ်လဲၤလဲၤလီၤတမ့ၢ်ဧါ. ဘၣ်ဆၣ်သနာ်က့ တံၤအဲၣ်ဒိးတဲနၤကအံၤ, တၢ်လၢပှၤကညီန့ၣ်ယါ ကြၢးအိၣ်ဝဲဒၣ်တၢ်လီၢ်လၢအကြၢးအိၣ်လီၤ. ယမ့ၢ်ဘၣ်တဲနၤပျီပျီန့ၣ်ယါ, နမါမၢ်ခၢၣ်န့ၣ်ယါ, အဟဲအိၣ်ဖဲဖဲအံၤန့ၣ် နီၢ်ကစၢ် တၢ်လီၢ်တၢ်ကျဲပသဝီသ့ၣ်တဖၣ်အံၤန့ၣ် အတကြၢးလိာ်သးဒီးအီၤဘၣ်. ယကွၢ်ဃဲဃဲန့ၣ်ယါ, နမါမၢ်ခၢၣ်န့ၣ် အဝဲဘၣ်ဂုာ်ကျဲးစၢးအိၣ်န့ၢ်ဆူၣ်ဝဲဒၣ်လီၤ. တမ့ၢ်လၢအိၣ်ဝဲကမုာ်ဘၣ်. အဃိသတးန့ၣ် ဖုဘၣ်ကၠံဖျိတဂၤအံၤ တဲထီၣ်ဝဲဒၣ်ဒ်န့ၣ်ဝံၤဒီး ပာ်ပတုာ်ဝဲဒၣ်အတၢ်ကတိၤဒီးနီၤ, ဖၢထီၣ်ဝဲဒၣ်မိၢ်ကျိတဖၢန့ၣ်လီၤ. ကၠီၤကိၣ်န့ၣ်နီၤ, ဖဲလၢအဖုဘၣ်ကၠံဖျိအိးထီၣ်ဝဲဒၣ်မိၢ်ကျိဆၢကတီၢ်န့ၣ် နုာ်လီၤစးဝဲဒၣ်လၢ မ့ၢ်ကန့ၣ်တံၤဧၢ, ယမါမၢ်ခၢၣ်န့ၣ် အကီၣ်ကးဝဲဒၣ်လၢ အအိၣ်ဖဲအံၤတမုာ်လၢၤဘၣ်, အဲၣ်ဒိးက့ၤလၢအကစၢ်သဝီတထံၣ်ထံၣ်က့ၢ်အီၤ. မ့မ့ၢ်လၢဖုဘၣ်ကၠံဖျိဃီဒုန့ၣ် တဲက့ၤဝဲဒၣ်ကၠီၤကိၣ်လၢ ကကါအံၤ ဖိဒိၣ်ခွါကၠီၤကိၣ်ဧၢ, တၢ်လၢပှၤကညီန့ၣ်ယါ အဲၣ်ဒိးဒိၣ် တၢ်လၢပိာ်မုၣ်န့ၣ်ယါ အဲၣ်ဒိးဒိၣ်တၢ်ဂ့ၤ အဲၣ်ဒိးဃံလၤန့ၣ် တၢ်န့ၣ်အလုၢ်အလၢ်လီၤ, အန့ဆၢလီၤ, အဲၣ်ဒိးဃုတၢ်ဘီၣ်တၢ်ညီလီၤတမ့ၢ်ယါ. အဃိသတးန့ၣ် တံၤအဲၣ်ဒိးဟ့ၣ်ပလီၢ်နၤလၢ တံၤအဲၣ်ဒိးတဲနၤလၢ ကွၢ်ထွဲနမါမ့ၢ်ဂ့ၤ, ဒီးကဟုကယာ်နမါမ့ၢ်ဂ့ၤ, ဟးယံၤဒီးအီၤဘၣ်ဒၣ်, ပာ်တ့ၢ်အီၤထဲတဂၤအါအါတဂ့ၤ. တံၤန့ၣ် တံၤအဲၣ်ဒိးဟ့ၣ်ပလီၢ်နၤကန့ၣ်လီၤ. အဖုဘၣ်ကၠံဖျိန့ၣ်နီၤ အခီၣ်ထံးခါန့ၣ် မ့ၢ်ကြၢးတဲဧါတကြၢးတဲဧါန့ၣ် အဝဲဒၣ်ဆိကမိၣ်ဝဲဒၣ်ဒၣ်. ဘၣ်ဆၣ်သနာ်က့ ဒ်သိးဒီးအဝဲသ့ၣ်မ့ၢ်ပှၤလၢဒူသဝီပူၤနီၤ ပှၤလၢဖျိဖျိဖျါဖျါတဲဒၣ် ပျီပျီရှဲရှဲအဃိသတးဒီးနီၤ အဖုဘၣ်ကၠံဖျိန့ၣ် တဲဝဲဒၣ်ကၠီၤကိၣ်လၢပျီပျီရှဲရှဲန့ၣ်လီၤ. မ့မ့ၢ်လၢကၠီၤကိၣ်ဟီဒုန့ၣ်နီၤ တသီၣ်တသဲလၢၤဘၣ်ဒီး အိၣ်ဝဲဒၣ်ဘှ့ၣ်ပြံကလၤဒီး တၢ်ဆိကမိၣ်ဆိကမးသ့ၣ်တဖၣ်ပှဲၤဝဲဒၣ်လၢအခိၣ်သၣ်ဃံပူၤန့ၣ်လီၤ. မ့ၢ်အဖုဘၣ်ကၠံဖျိဧၢ, ဒ်သိးဒီးနဟ့ၣ်ပလီၢ်ယၤ နတဲပလီၢ်ယၤန့ၣ်နီၤ ယကပာ်သူၣ်ပာ်သးဒီး ယကပလီၢ်သးဒၣ်ဝဲ. ကၠီၤကိၣ်န့ၣ် တဲဝဲဒၣ်ဖုဘၣ်ကၠံဖျိဒ်န့ၣ်ဝံၤလီၤဒုန့ၣ် အဝဲက့ၤဝဲဒၣ်လၢအဟံၣ်န့ၣ်လီၤ. လၢအဟံၣ်မဲာ်ညါန့ၣ် အိၣ်ဒီးတၢ်မံနီၤလီၢ်ကဒ့ၣ်ကိၣ်ပျ့ၣ်ယၤဒီးနီၤ ပှၤမံနီၤအိၣ်ဘှံးအိၣ်သါလီၢ် တလိၣ်ယၤဒီးနီၤ ကၠီၤကိၣ်န့ၣ် က့ၤမံနီၤဝဲဒၣ်ဖဲန့ၣ်ဒီးနီၤ ညိၣ်လီၤဝဲဒၣ်အခီၣ်ဒီး ညိၣ်လီၤဝဲဒၣ်အစုသ့ၣ်တဖၣ်ဒီးနီၤ တၢ်ဆိကမိၣ်သ့ၣ်တဖၣ် ဒံဝံၤဒံဝီၤဒီး ပှဲၤလူၤကွံာ်ဝဲဒၣ်အခိၣ်သၣ်ဃံန့ၣ်လီၤ. ကၠီၤကိၣ်တဂၤ ဆိကမိၣ်ထီၣ်ဝဲဒၣ်လၢ မ့မ့ၢ်လၢယၤဟီဒုန့ၣ် ယဘၣ်အဲၣ်အီၤညါန့ၣ် ယအဲၣ်အီၤညါန့ၣ်နီၤ ဒ်သိးဒီးအမဲာ်သၣ်သုတအုၣ်ပိာ်နီတစဲးတဂ့ၤနီၤ အမဲာ်သၣ်သုတဟးဂီၤနီတစဲးတဂ့ၤအဂီၢ်န့ၣ် ကၠီၤကိၣ်တဂၤဂုာ်ကျဲးစၢးဖံးတၢ်မၤတၢ်မၤညါန့ၣ်နီၤ မူခိၣ်စူၤအီၤဒီးတကွၢ်ဘၣ်, တၢ်ကိၢ်အီၤဒီးတကွၢ်ဘၣ်, တၢ်ချံၣ်အီၤဒီးတကွၢ်ဘၣ်နီၤ ဂုာ်ကျဲးစၢးမၤတပှၢ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢ အမါမၢ်ခၢၣ်ဟီဒုန့ၣ်နီၤ အတၢ်ရ့ဒၣ်အီၤန့ၣ် လီၤဂာ်ဒ်သိးဒီးဒုၣ်ဒါ လီၤဂာ်ဒ်သိးဒီးတစ့မးနီၤ လီၤဂာ်ဒ်သိးဒီးပှၤတမှံၤတဂၤအသိးန့ၣ်လီၤ. လီၤဂာ်ဒ်သိးဒီး တၢ်ဂီၤဖိတဒုအိၣ်ဒီးအထး အနၣ်ရံၣ်တၢ်ဆၢကတီၢ်လဲၤတၢ်မ့ၢ်လၢာ်ဘျီအိၣ်ပတုာ်အသိးန့ၣ်လီၤ. တၢ်ရ့အီၤန့ၣ် လီၤဂာ်ဒ်သိးဒီး ပကတဲဒ်လဲၣ် စက်ရုပ်တဒု ဒ်သိးထးနါတကျီၢ် ဒ်သိးအသးသမူတအိၣ်ဘၣ်အသိးန့ၣ်လီၤ. ခီပညီန့ၣ် တၢ်ဘၣ်ပီဒဲးအီၤ တၢ်ဘၣ်အိၣ်ဃုာ်ဒဲးအီၤ ဘၣ်ဆၣ်သနာ်က့န့ၣ်နီၤ အတၢ်သးတအိၣ်အီၤနီတစဲးဘၣ်. ဘၣ်ဆၣ်သနာ်က့ တတီၤညါအံၤန့ၣ်နီၤ ကၠီၤကိၣ်တဂၤ အဝဲပာ်သူၣ်ပာ်သးဘၣ်လၢ အမါမၢ်ခၢၣ်တဂၤအံၤန့ၣ်နီၤ နံၤတိနံၤတဲာ်ဒီး ခီပညီန့ၣ် တဲာ်တဲာ်ကွၢ်ကွၢ်မးနီၤ ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီန့ၣ်လီၤ. အမါတဂၤအံၤန့ၣ်နီၤ ပှဲၤဒီးတၢ်နံၤကမှံ တၢ်သူၣ်ခုသးခု တၢ်သူၣ်ဖှံသးညီအံၤန့ၣ်နီၤ တတီၤညါအံၤ ကၠီၤ ကၠီၤကိၣ်တဂၤ အဝဲပာ်သူၣ်ပာ်သးဘၣ်ဝဲဒၣ်ဒ်အံၤဒီးဒ်အါထီၣ်န့ၣ်လီၤ. အမါမၣ်ခၣ် သူၣ်ဖှံသးညီ သူၣ်ခုသးခုဒၣ်အံၤန့ၣ်နီၤ အဝဲတသ့ၣ်ညါဝဲဒၣ်အခီပညီလၢလၢပှဲၤပှဲၤလီၤတံၢ်လီၤဆဲးဘၣ်. တၢ်တဟါညါအံၤ အမါတဂၤ လဲၤပှ့ၤတၢ်ဒီးအသကိးမုၣ်ဘျီဒုး မုၢ်ဟါလီၤလံနာ်က့ၤသ့ၣ်န့ၣ် တဟးက့ၤဒံးဘၣ်အဃိသတးဒီး ကၠီၤကိၣ်တဂၤနီၤ ကျီသဲၣ်ဖးဝဲဒၣ်သ့ၣ်မုၣ်တခီခီဒီး ဆီၣ်လီၤဝဲဒၣ်ဃဲၤတဘ့ၣ်အံၤလၢအယီၢ်ဒ့လိၤဒီးနီၤ လဲၤအိၣ်ခိးကွၢ်လၢ်ဝဲဒၣ်အမါကဟးက့ၤအခိၣ်န့ၣ်လီၤ. ကၠီၤကိၣ်တဂၤနီၤ ဟးကျီဝဲဒၣ်သ့ၣ်မုၣ်တခီခီဒီး အိၣ်ခိးကွၢ်လၢ်လီၤဝဲဒၣ်အမါကဟးက့ၤကျဲန့ၣ်လီၤ. အဝဲအိၣ်လၢတၢ်လူၢ်ခိၣ်ဘျီဒုန့ၣ်နီၤ ကွၢ်လီၤဝဲဒၣ်လၢကျဲလၢပှၤလ့ၣ်ထီၣ်လ့ၣ်လိၤတဘိအံၤန့ၣ်လီၤ. အဝဲထံၣ်ဝဲဒၣ်အံၤန့ၣ်နီၤ အမါသကိးမုၣ်တဂၤအံၤဟီဒုန့ၣ် ဟးက့ၤဆိလၢတၢ်မဲာ်ညါအဘၢၣ်စၢၤဖးယံၤဒီးအမါနီၤ. မ့မ့ၢ်လၢအမါမၣ်ခၣ်ဟီဒုန့ၣ်နီၤ ဒီးပှၤဟးဆါတၢ်ဖိကၠီၤညိၣ်ခံဂၤအံၤန့ၣ်နီၤ ဟးက့ၤတခီခီ ပီၢ်လိာ်သးကပိာ်ကပၤတခီခီ ဖီၣ်လိာ်သးစုတခီခီ နံၤတိနံၤတဲာ်တခီခီ နၢမူလိာ်သးတခီခီ ဖီဃုလိာ်သးတခီခီဒီး ဟးက့ၤဝဲဒၣ်လၢကျဲတဘိအံၤန့ၣ်လီၤ. မ့မ့ၢ်လၢကၠီၤကိၣ်တဂၤအံၤဟီဒုန့ၣ်နီၤ တုၤလၢအထံၣ်ထီၣ်ဘၣ်ဝဲဒၣ်အမါမၣ်ခၣ်တဂၤအံၤဒီး မီၤညိၣ်ပှၤဆါတၢ်ဖိတဂၤအံၤ အတၢ်အိၣ်တၢ်ဂဲၤတၢ်ဟူးတၢ်ဂဲၤသ့ၣ်တဖၣ်အံၤဘျီဒုန့ၣ်နီၤ လီၤဂာ်ဒ်သိးဒီးလၢထူၣ်တထူၣ်အသိးဒီး အဝဲအိၣ်ဂၢၢ်တပၢၢ်ဘၣ်ဝဲဒၣ်တစိၢ်ဖိန့ၣ်လီၤ. ကၠီၤကိၣ်တဂၤ ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး ဆိကမိၣ်ထီၣ်ဝဲဒၣ်လၢ ယမါတဂၤအံၤနီၤ မ့မ့ၢ်ဒီးယၤဟီဒုန့ၣ် ပမ့ၢ်လဲၤပမ့ၢ်က့ၤတၢ်န့ၣ်ယါ ကဖီၣ်အစုန့ၣ်တဲတဂ့ၤ, လဲၤညါန့ၣ် ခါတံၤတံၤ မဲာ်သၣ်ညါန့ၣ် အိၣ်မွဲကတီၤဒီး မၤတမၤဘူးယၤနီတစဲးဘၣ်. ယဟးပိာ်အခံမးန့ၣ် တအဲၣ်ဝဲဘၣ်. မ့မ့ၢ်ဒီးပှၤလၢတစ့ ပှၤတမှံၤလၢဟဲဆါတၢ်တဂၤအံၤဟီဒုန့ၣ်နီၤ မ့ၢ်လၢမီၤညိၣ်တဂၤအံၤဟီဒုန့ၣ် ဟးဝဲဒၣ်တထံၣ်န့ၣ်နီၤ နံၤတိနံၤတဲာ် ဖီၣ်လိာ်သးစုဧါ မ့ၢ်ထံးလိာ်သးကပၤဟီဧါ မ့ၢ်နၢမူကၠိလိာ်သးဟီဧါနီၤ. ကၠီၤကိၣ်တဂၤ တစဲးဆိကမိၣ်လၢၤဘၣ်ဒီး အဝဲ ကၢကဒိၣ်ထီၣ်ဝဲဒၣ်သ့ၣ်မုၣ်လၢအဟးဃုပာ်သ့ၣ်တဖၣ်အံၤဝံၤဒီး အဝဲကရီကဒးက့ၤဆိက့ၤဝဲဒၣ်လၢအဟံၣ်န့ၣ်လီၤ. အဝဲဒုးအဝဲက့ၤတုၤပာ်စၢၤလၢအဒဲလံနီၤ လၢအဟံၣ်လံ. အိၣ်တစိၢ်ဖိဘျီဒုန့ၣ်နီၤ အမါဒီးမီၤညိၣ်ခံဂၤ ဟးက့ၤတုၤဝဲဒၣ်စ့ၢ်ကီးန့ၣ်လီၤ. ဖဲဖဲန့ၣ်နီၤ မီၤညိၣ်န့ၣ် အတၢ်ထံၣ်အီၤဘျီဒု အတၢ်တဲ အီ ကၠီဒိၣ် ကၠီၤကိၣ်ဧၢ, တနံၤညါအံၤ နတၢ်မၤအိၣ်ဘှံးဟီဧါသၢ နတၢ်အံၤ, နတလဲၤတၢ်မၤမုၢ်. မ့မ့ၢ်လၢကၠီၤကိၣ်ဟီဒုန့ၣ် က့ၤတဲဆၢဂ့ၤဝဲဒၣ်လၢ အၢ တထံၣ်န့ၣ်လီၤ. မ့မ့ၢ်လၢအမါမၣ်ခၣ်ဟီဒုန့ၣ် ဒ်သိးဒီးအညီနုၢ်အသိးလီၤနီၤ အမဲာ်သၣ်အမဲာ်အနါသ့ၣ်တဖၣ်န့ၣ် အိၣ်ဝဲဒၣ်ဆၢတံၢ်ကလာ်ဒီး က့ၤနုာ်လီၤဝဲဒၣ်လၢဟံၣ်လီၢ်ခံဖးကပူၤန့ၣ်လီၤ. မ့မ့ၢ်လၢမီၤညိၣ်ဟီဒုန့ၣ်နီၤ တစဲးတဲတၢ်နီတမံၤလၢၤဘၣ်ဒီး တဲထီၣ်က့ၤဝဲဒၣ်လၢ အီ ကၠီဒိၣ် ကၠီၤကိၣ်ဧၢ, ယကဘၣ်လဲၤဆါတၢ်ဒံးဧါ, ယကလဲၤပာ်စၢၤလီၤ. ပှၤဆါတၢ်ဖိမီၤညိၣ်န့ၣ် တဲထီၣ်ဝဲဒၣ်ဒ်န့ၣ် ထဲတဂၤဝံၤဒီးနီၤ ကၠီထီၣ်ဝဲဒၣ်အတၢ်ဘံၣ်တၢ်ဘိၣ်လၢအကဟးဆါသ့ၣ်တဖၣ်အံၤဒီး ဟးထီၣ်ကွံာ်ဝဲဒၣ်လၢ ကၠီၤကိၣ်အဟံၣ်မဲာ်ညါန့ၣ်လီၤ. မ့မ့ၢ်လၢကၠီၤကိၣ်ဟီဒုန့ၣ်နီၤ အမဲာ်ချံတၢ်ကွၢ်သ့ၣ်တဖၣ်န့ၣ် လိၤဃီၤဝဲဒၣ်လၢ တၢ်လီၢ်အယံၤတတီၤတီၤန့ၣ်လီၤ. မၤကဒီးတသီခံသီအတီၢ်ပူၤန့ၣ်နီၤ ကၠီၤကိၣ်အမါမၣ်ခၣ်ဒီး ပှၤဆါတၢ်ဖိမီၤညိၣ်ခံဂၤအံၤန့ၣ်နီၤ အဝဲသ့ၣ်ထံၣ်လိာ်သးဒီး ကၠီညိၣ်ဧၢ, ပတၢ်အိၣ်တၢ်ဆိးသ့ၣ်တဖၣ်အံၤ ပဘၣ်ပလီၢ်ပသးလံ. ဘၣ်ဒီးအိၣ်တနံၤန့ၣ် တၢ်ဖုပှၢ်လၢဟံၣ်တဂၤန့ၣ် အသ့ၣ်ညါချုးဝဲဒၣ်တဲတဘၣ်ဘၣ်, ဘၣ်သ့ၣ်သ့ၣ် အယံာ်မံၤဝဲဒၣ် အပာ်သူၣ်ပာ်သးဘၣ်ဝဲဒၣ်တဲတဘၣ်ဘၣ်. အဃိသတးန့ၣ် နၤဒဲးယၤ ပအိၣ်ထီၣ်အိၣ်လီၤသ့ၣ်တဖၣ်အံၤ ပဘၣ်ပလီၢ်ပသးလံ. တၢ်တနံၤန့ၣ် ယၤနာ်က့ၤသ့ၣ်န့ၣ် ယတယာ်ဒုး နတၢ်ဖုပှၢ်ကဘၣ်သ့ၣ်ညါချုးဒၣ်ဟီ. အဃိသတးန့ၣ် ယၤနာ်က့ၤသ့ၣ် ယတအိၣ်ယံာ်ယံာ်ဘၣ်န့ၣ်ဧါ, ယဟးထီၣ်ကွံာ်လၢအချ့က့လီၤ. ကၠီညိၣ်ဧၢ, မ့ၢ်ယံာ်ထီၣ်ဒုးတၢ်ဝဲအံၤဒုး တမ့ၢ်တၢ်ညီဘၣ်. အဃိသတးန့ၣ် ကၠီညိၣ်ဧၢ, ခၣ်ဘၣ်သးလဲၤပိာ်နခံလံ. ပာ်တီၢ်ခၣ်ထဲတဂၤတဂ့ၤနီၤ. ခၣ်တအဲၣ်ဒိးအိၣ်ဃုာ်ဒီးတၢ်လၢဟံၣ်တဂၤန့ၣ်လၢၤဘၣ်. နီၤ, ကၠီညိၣ်နီၤ. ကၠီညိၣ်ဧၢ, နကကိးယၤတမ့ၢ်ဧါ. ကၠီညိၣ်, ဝံသးစူၤ ထုးထီၣ်ကွံာ်ယၤလၢလရာ်မ့ၣ်အူကဲၤကဖၣ်သ့ၣ်တဖၣ်အံၤအကျါမး. ယအိၣ်ဘၣ်လၢအဃၢၤန့ၣ်ဧါ, လီၤဂာ်ဒ်သိးဒီး ယလီၤဘၣ်လၢနါရၤပူၤလီၤ. အဃိသတးန့ၣ် ထုးထီၣ်ကွံာ်ယၤလၢနါရၤပူၤနီၤ, နီၤကၠီညိၣ်နီၤ. တၢ်လၢမါခါအံၤန့ၣ်နီၤ အဝဲစးထီၣ်ထံၣ်လီၤသးဒီးမီၤညိၣ်ဘျီဒုန့ၣ် အဝဲစးထီၣ်အဲၣ်လီၤဘၣ်သးဒီးမီၤညိၣ်န့ၣ်လီၤ. ဒီးအတၢ်လဲၤခီဖျိအတၢ်အိၣ်မူဒီးကဲထီၣ်တ့ၢ်သးဒီးအဝၤကၠီၤကိၣ်သ့ၣ်တဖၣ်နီၤ, အဝၤကၠီၤကိၣ်န့ၣ် ဖီၣ်ဆူၣ်အီၤမနုၤဒုနၤဒုနီၤ, တုၤဒၣ်လဲာ်လၢအဝဲသ့ၣ် ဘၣ်ဟဲစံၣ်တုၤဝဲဒၣ်လၢသဝီတဖျၢၣ်အံၤမ့ၢ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဲပၠးဝဲဒၣ် ပှၤအညးသးလၢဟးဆါတၢ်မီၤညိၣ်တဂၤအံၤခဲလၢာ်ခဲဆ့န့ၣ်လီၤ. ခီဖျိလၢမီၤညိၣ်နၤအံၤသ့ၣ်န့ၣ် သ့ၣ်ညါဘၣ်ဝဲဒၣ် မါခါအံၤအတၢ်ကီတၢ်ခဲသ့ၣ်တဖၣ်မ့ၢ်နီၤ, အတၢ်တူၢ်ဘၣ်သ့ၣ်တဖၣ်အံၤအဃိသတးဒီးနီၤ, မီၤညိၣ်တဂၤဟံးန့ၢ်ဝဲဒၣ်တၢ်ခွဲးတၢ်ယာ်အဝဲအံၤဘျီဒုန့ၣ်နီၤ, နုာ်လီၤကဲဝဲဒၣ် ပှၤမၤစၢၤတၢ်ဖိ hero တဂၤယါဒီး ခါအံၤဧၢ, ကကိးနၤဝဲသ့, ကၠီကက့ၤကိးနၤဝဲသ့, ခဲအံၤကီးန့ၣ် ကၠီကအိၣ်ခိးနၤလၢကစၢၢ်ခံလီၤအံၤနီၤ, ခါအံၤမ့ၢ်ဟဲမးကၠီကလဲၤနီၤ, ခဲအံၤကီးန့ၣ် ဟဲတုၤလၢကဲထီၣ်နီၤခါအံၤနီၤ. အဝဲသ့ၣ်ခံဂၤ ဆ့ထံၣ်လိာ်သး တဲသကိးတၢ်အလီၢ်အံၤန့ၣ်နီၤ, မ့ၢ်ဝဲဒၣ်လၢတၢ်လူၢ်တၢ်တြီၤအကဆိးလၢပှၤတထံၣ်တသ့ဘၣ်တၢ်လီၢ်တတီၤအဃိသတးဒီး အဝဲသ့ၣ်ခံဂၤအံၤန့ၣ်နီၤ တဲဒၣ်ဝံၤဘျီဒုန့ၣ် ကွၢ်လိာ်သးမဲာ်ထံထံဒီး တၢ်အဲၣ်အဖီဖးထီၣ်ကဒီးဝဲဒၣ်ဖဲန့ၣ်န့ၣ်လီၤ. မါခါအံၤဒီးမီၤညိၣ်ခံဂၤအံၤန့ၣ်နီၤ, အဲၣ်လိာ်သးကွံလိာ်သးအဆၢကတီၢ်အဃိသတးဒီး တၢ်ခိၣ်တၢ်ဃၢၤသ့ၣ်န့ၣ် အဝဲသ့ၣ်တနီၣ်ပာ်တတ့ၤဝဲဘၣ်. ဘၣ်ဆၣ်သနာ်က့ ပှၤလၢကွၢ်စူၣ်အီၤ မဲာ်ချံလၢကွၢ်စူၣ်အဝဲသ့ၣ်အိၣ်ဝဲဒၣ်ခံတိၢ်န့ၣ်လီၤ. မဲာ်ချံခံတိၢ်အကစၢ်အံၤန့ၣ် မ့ၢ်ဝဲဒၣ်ကၠီၤကိၣ်န့ၣ်လီၤ. မါခါအံၤအဝၤကၠီၤကိၣ်တဂၤအံၤ အဝဲဘၣ်ထံၣ်ဝဲဒၣ်တၢ်သ့ၣ်တဖၣ်အံၤန့ၣ် ထံၣ်ဝဲတကဲတကီလီၤဒီး ထံၣ်ဝဲတလီၤလၢၤဘၣ်. ကၠီၤကိၣ်တဂၤဆိကမိၣ်ထီၣ်ဝဲဒၣ်လၢအသးပူၤန့ၣ်, တၢ်အံၤဧါ, တၢ်အံၤ မ့ၢ်သ့မ့ၢ်ဘၣ်န့ၣ် ယအဲၣ်ဒိးလီၤဃံၢ်သံကွံာ်သးဖဲအံၤမးလီၤ. ယမါ, ယမါမါခါအံၤဧၢ, နမၤဆါယၤရၤလဲၣ်, နမၤယၤနသးတုၤလီၤရၤလဲၣ်. မ့မ့ၢ်လၢယၤဟီဒုန့ၣ်ယါ, ခီဖျိလၢယတၢ်ကမၣ်တခါအဃိသတးန့ၣ်, ယဂုာ်ကျဲးစၢးဟ့ၣ်ကၣ်က့ၤ, ယဂုာ်ကျဲးစၢးအိၣ်မူညါလၢနဂီၢ်န့ၣ်, ဘၣ်ဆၣ်သနာ်က့ ယမါမါခါအံၤဧၢ, နမၤဆါယၤ, နမၤယၤနသးလီၤတပှၢ်လီၤ. ကၠီၤကိၣ်တဂၤ ကဒိးထီၣ်ဝဲဒၣ်လၢအထးခိၣ်လိၤကယီကယီထဲတဂၤန့ၣ်လီၤ. မၤကဒီးလၢခံတနံၤန့ၣ်နီၤ, အဝဲသ့ၣ်အီၣ်မ့ၤဟါလီၤခီဝံၤဘျီဒုဒီး အမါတဂၤနီၤ, မါခါအံၤန့ၣ် တဲဝဲဒၣ်အဝၤကၠီၤကိၣ်လၢ ကၠီၤကိၣ်ဧၢ, ခီဖျိလၢယသးပ့ၤနီၣ်ယတၢ်ဖိတၢ်လံၤတခါအဃိသတးန့ၣ်, ယကလဲၤစံၣ်လီၤလၢကစၢၢ်လၤတကၠိၤ. တုၤလၢကၠီၤကိၣ်တဂၤနၢ်ဟူဝဲဒၣ်အမါတဲအီၤဒ်န့ၣ်ဘျီဒုန့ၣ်နီၤ, အခိၣ်သၣ်ဃံဆဲးထီၣ်သးတထံၣ်ဃီန့ၣ်လီၤ. ဘၣ်မနုၤဃိလဲၣ်န့ၣ်နီၤ, ကၠီၤကိၣ်န့ၣ် အဝဲသ့ၣ်ညါပာ်စၢၤတၢ်ဂ့ၢ်တၢ်ကျိၤလၢာ်လံနီၤ, အမါဒီးမီၤညိၣ်ခံဂၤတဲခူသူၣ် တဲပာ်စၢၤလိာ်သးတၢ်သ့ၣ်တဖၣ်န့ၣ် အဝဲသ့ၣ်ညါနၢ်ဟူထံၣ်ဝဲဒၣ်ခဲလၢာ်လံအဃိသတးဒီး အမါတဂၤအံၤကူၣ်ထီၣ်မနုၤဒ်လဲၣ်, ကမၤမနုၤဒ်လဲၣ်န့ၣ်နီၤ, အဝဲသ့ၣ်ညါဆိပာ်စၢၤဝဲဒၣ်လံန့ၣ်လီၤ. တမ့ၢ်ဘၣ်, ယမါမါခါအံၤဧၢ, နမ့ၢ်တလဲၤဘၣ်တန့ၢ်ဧါ. တလဲၤဘၣ်ကန့ၢ်ဧါ, တၢ်ဖိတၢ်လံၤအိၣ်တီၢ်ဒီး. အၢယၤဒီး, နတလဲၤဘၣ်ကသ့ဝဲလဲၣ်နီၤ, တၢ်လၢဝဲတဂၤဟီဒုး အိၣ်ခိးနၤလၢကစၢၢ်ခီၣ်ထံးတမ့ၢ်ဧါ. ဟါ, နတဲယၤမနုၤဒ်လဲၣ်, ဟါ, နတဲယၤမနုၤဒ်လဲၣ်. ယမါမါခါအံၤဧၢ, ယသ့ၣ်ညါ, ယသ့ၣ်ညါခဲလၢာ်လီၤ ယမါမါခါအံၤ, တၢ်မ့ၢ်သးယတဲနၤတထီၣ်ဖျဲးဘၣ်အဃိသတးန့ၣ်, ယပာ်ဃာ်လၢယသးပူၤလီၤ. မါခါအံၤတဂၤ, တနီၤထီၣ်ဒီတဂၤဘျီဒုန့ၣ်နီၤ, အမဲာ်ထံသ့ၣ်တဖၣ်လီၤစုညါန့ၣ် ပြူၤမးပြူၤန့ၣ်လီၤ. မါခါအံၤတဂၤနီၤ, ကစးထီၣ်မၤဝဲဒၣ်တၢ်တလီၤဆီလီၤဘၣ်အတၢ်မၤန့ၣ်လီၤ. မထူစၢ်ခ့ညါဒီးနီၤ, ခီပညီတလီၤဆီလီၤဘၣ်ယါဒီး, အဝၤအီၤဒီးသ့ၣ်ညါလၢာ်လံတမ့ၢ်ဧါ. အဃိသတးဒီးမါခါအံၤန့ၣ် က့ၤတဲက့ၤဝဲဒၣ်အဝၤကၠီၤကိၣ်လၢ, အၢ, ခီဖျိလၢပှၤအိၣ်ခိးယၤလၢတၢ်ဖီလာ်အိၣ်အဃိသတးန့ၣ် ယကလဲၤ, ဘၣ်မနုၤဒ်လဲၣ်. ယတၢ်အိၣ်မူအံၤန့ၣ် ယပဝးအံၤန့ၣ်, ယဘၣ်တူၢ်နးတူၢ်ဖှီၣ်သးလၢနဃိန့ၣ်, အနံၣ်တဖၣ်အနံၣ်လံ. တၢ်သ့ၣ်တဖၣ်အံၤနသ့ၣ်ညါခဲလၢာ်လီၤတမ့ၢ်ဧါ. ဟါ, ကၠီၤကိၣ်. အဃိသတးန့ၣ် တနံၤညါအံၤ ယကအဲၣ်ဒိးဂုာ်ထူၣ်ဖျဲးထီၣ်သးလၢနစုပူၤတုၤလၢအထူၣ်ဖျဲးလီၤ. တၢ်လၢနလိၣ်ဘၣ်လၢယအိၣ်သ့ၣ်တဖၣ်န့ၣ် ယဟ့ၣ်ကၣ်နၤ ယဟ့ၣ်ဆၢန့ၢ်နၤ, ယလီၤနၤဝံၤလၢာ်လံဒီး နၤနာ်က့သ့ၣ်နသးမံဟီသ့, ဒုးထူၣ်ဖျဲးထီၣ်က့ၤယၤလၢ, ဒုးထူၣ်ဖျဲးထီၣ်က့ၤယၤလၢနစုပူၤဟီ. တဲတခီခီဒီး ဟီၣ်ဝဲဒၣ်တခီခီဒီးနီၤ အတၢ်ဟီၣ်သီၣ်သ့ၣ်တဖၣ်အံၤ သီၣ်ဒိၣ်ထီၣ်မးဒိၣ်ထီၣ်န့ၣ်လီၤ. ယမါမါခၣ်ဧၢ, ယကမၣ်ဘၣ်လီၤ, ယတၢ်ကမၣ်လီၤ. တၢ်ကမၣ်လၢယမၤကမၣ်ဘၣ်နၤသ့ၣ်တဖၣ်အံၤန့ၣ် ယဟ့ၣ်ဆၢဒီးယဟ့ၣ်ကၣ်က့ၤနၤက့ၤတမ့ၢ်ဧါ. ကယဲၢ်မ့ၢ်ဂံၢ်ဘါလၢအအိၣ်ဒီးယၤသ့ၣ်တဖၣ်အံၤန့ၣ် ဒီးမုၢ်နၤနၤမုၢ်ဆါဆါ ယဂုာ်ကျဲးစၢးမၤန့ၢ်တၢ်လၢနဂီၢ် အဂ့ၤကတၢၢ်လီၤတမ့ၢ်ဧါ. အဃိသတးန့ၣ် ယမါမါခၣ်ဧၢ, နၤနာ်က့ၤသ့ၣ် ကြၢးလၢနသးမံလံမး, ကြၢးလၢနက့နၤလံမး. တက့နၤဘၣ်, ယတက့နၤဘၣ်. နမ့ၢ်ဟ့ၣ်ဆၢက့ၤယၤဒီးနတၢ်အိၣ်မူ ဒီးနသးသမူမးန့ၣ် ယသးမံတသ့ဘၣ်, ယက့နၤတသ့ဘၣ်. တမ့ၢ်ဘၣ် ယမါမါခၣ်ဧၢ, ယတၢ်ကမၣ်သ့ၣ်တဖၣ်န့ၣ် ယနၢ်ပၢၢ်လီၤယသးဒီး ယဂုာ်ကျဲးစၢးဆီၣ်လီၤသးဒီး ယဂုာ်ကျဲးစၢးမၤန့ၢ်တၢ်လၢနဂီၢ်အဂ့ၤကတၢၢ်လီၤတမ့ၢ်ဧါ. အခါအံၤ ယသ့ၣ်ညါခဲလၢာ်လီၤလၢနကဲထီၣ်သးဒီး ပှၤဆါတၢ်ဖိမၤညိၣ်ကကါလဲၣ်ကါလဲၣ်န့ၣ် ယထံၣ်ဒီးယမဲာ်ချံ ယသ့ၣ်ညါခဲလၢာ်လီၤ. ခီဖျိလၢယတၢ်ကမၣ်တခါအဃိ တဘျီဃီယတၢ်ကမၣ်တခါအဃိသတးန့ၣ် ယကတဲနၤအီၤဒီးယတဲနၤတထီၣ်ဖျဲးဘၣ်. ယထံၣ်ယသ့ၣ်ညါခဲလၢာ်ဘၣ်ဆၣ်သနာ်က့န့ၣ် ယအိၣ်ဒ်သိးဒီးပှၤတဲတၢ်တသ့ဘၣ်တဂၤလီၤ. ယပာ်ဃာ်လၢယသးပူၤလီၤ. ယမါမါခၣ်ဧၢ, ဝံသးစူၤ ပာ်တီၢ်ယၤတဂ့ၤ, လဲၤတဂ့ၤနီၤ. နမ့ၢ်အဲၣ်ဒိးလဲၤဟီဒုန့ၣ်ဧါ, ယမါမါခၣ်, မၤသံယၤဝံၤမး, မၤသံယၤမ့ၢ်ဝံၤမး နလဲၤကသ့လီၤ. အံၤ, ယမါမါခၣ်ဧၢ, အံၤဃဲး, မၤသံယၤမ့ၢ်ဝံၤမး နလဲၤကသ့လီၤ. ကၠီၤကိၣ်တဂၤနီၤ ဃ့ကညးအမါဒီးဟီၣ်ဒီးယၢၤဒီး ကွံာ်ဃီၤန့ၢ်ဝဲဒၣ်အမါဃဲးတဘ့ၣ်န့ၣ်လီၤ. ဃဲးတဘ့ၣ်လၢအကွံာ်ဃီၤန့ၢ်အမါအံၤန့ၣ် ညီနုၢ်အဝဲမ့ၢ်လဲၤထီၣ်ဖံးတၢ်မၤတၢ်လၢကစၢၢ်ကျါန့ၣ် လဲၤကၠီၤဝဲဒၣ်န့ၣ်လီၤနီၤ. ဃဲးတဘ့ၣ်အံၤန့ၣ် မ့ၢ်ဘၣ်တဲန့ၣ် ဖးအ့ၣ်ညါယၤဒီး ပှၤကျီသ့ၣ်ကျီဝၣ် ကျီသ့ၣ်မုၣ်သ့ၣ်မနုၤသ့ၣ် သ့ၣ်ပဒၢသ့ၣ်မနုၤသ့ၣ်ယၤဒီးနီၤ ကၠီၤကိၣ်တဂၤ ချံးလီၤအခီၣ် စိလီၤအခိၣ်လၢအမါမဲာ်ညါဒီး ကွံာ်ဃီၤန့ၢ်ဝဲဒၣ်ဃဲးဒီး တဲဝဲဒၣ်အမါလၢ နမၤသံယၤမ့ၢ်ဝံၤမး နလဲၤကသ့န့ၣ်လီၤ. တၢ်ဝဲအံၤ မ့မ့ၢ်လၢတၢ်ဂီၤမူပူၤဟီဒုန့ၣ်နီၤ ဘၣ်သ့ၣ်သ့ၣ် စးလဲၤခွါတဂၤ မ့ၢ်ဆီၣ်လီၤသး မ့ၢ်ဒိးလီၤအကိာ် ချံးလီၤအခီၣ်လၢစးလဲၤမုၣ်မဲာ်ညါ မ့ၢ်ဃ့ပျၢ်က့ၤအတၢ်ကမၣ်သ့ၣ်တဖၣ်အံၤန့ၣ်နီၤ ဘၣ်သ့ၣ်သ့ၣ် စးလဲၤမုၣ်န့ၣ်နီၤ ကဝံသးစူၤက့ၤဝဲ ကပျၢ်န့ၢ်က့ၤဝဲဒၣ်စးလဲၤခွါတၢ်ကမၣ်ဘျီဒုန့ၣ်နီၤ တၢ်လီၢ်ကဲထီၣ်တ့ၢ်သးသ့ၣ်တဖၣ်န့ၣ် ပာ်ဒ်သိးဝိးကွ့ ပာ်ဒ်သိး ယတၢ်အိၣ်မူတၢ်ဟဲဝံယကၢ်ညါဒီးနီၤ ဘၣ်သ့ၣ်သ့ၣ်အဝဲသ့ၣ်န့ၣ်နီၤ လၢလီၢ်ခံကတၢၢ်လီၤဒုဒီး ကပျၢ်လီၤက့ၤသးတၢ်ကမၣ်လီၤဒုန့ၣ်နီၤ ကအဲၣ်ဘၣ်ကွံဘၣ်က့ၤလိာ်သးတုၤလၢအကတၢၢ်လီၤယၤဒီးနီၤ. ဘၣ်ဆၣ်သနာ်က့ မ့မ့ၢ်လၢအနီၢ်ကီၢ်တခီအံၤဟီဒုန့ၣ်နီၤ တကဲထီၣ်သးဒ်သိးဒီးတၢ်ဂီၤမူပူၤအသိးဘၣ်. မါခၣ်တဂၤ ကွၢ်ထံကွၢ်ဟ့ကွၢ်လါဝဲဒၣ်အဝၤကၠီၤကိၣ်လၢအချံးလီၤခီၣ်လၢအမဲာ်ညါဒီး စိလီၤခိၣ်လၢအမဲာ်ညါတဂၤအံၤထံထံဒီး အ့ၣ်စံာ်ထီၣ်အပျုၤဘိကတီၢ်တဲာ်ဒီး မဲာ်ထံသ့ၣ်တဖၣ်လီၤဘျီဒုန့ၣ်နီၤ ဖီၣ်ထီၣ်ဝဲဒၣ်ဃဲးတဘ့ၣ်လၢအဝၤကၠီၤကိၣ်ကွံာ်လီၤန့ၢ်အီၤလၢအမဲာ်ညါအံၤန့ၣ်လီၤ. မါခၣ်တဂၤဖီၣ်ထီၣ်ဝဲဒၣ်ဃဲးဝံၤဘျီဒုန့ၣ်နီၤ ဘံၣ်လီၤဝဲဒၣ်အမဲာ်ချံခံဖျၢၣ်လၢာ်တထံဃီဒီး ဖီၣ်ဝဲဒၣ်ဃဲးတဘ့ၣ်ဒီးအစုခံပာ်ဒီး ယၤထီၣ်ဝဲဒၣ်လၢလၢလၢယၤဒီး ကျီလီၤဝဲဒၣ်လၢလၢလၢဂံၢ်န့ၣ်လီၤ. တၢ်ကိးပသူသီၣ်ထီၣ်ဝဲဒၣ်အါတထံၣ်ဒီး ကၠီၤကိၣ်တဂၤဘၣ်လၢအဝဲမိာ်ထီၣ်အကိာ်ဘိဒီးနီၤ အကိာ်ဘိအကပၤဃဲးနုာ်လီၤလီၢ်အံၤန့ၣ် လဲၤမၤသးဂီၤတထံၣ်ဒီး သွံၣ်သ့ၣ်တဖၣ်ဟဲခးဖျိးထီၣ်ဝဲဒၣ်န့ၣ်လီၤ. ကၠီၤကိၣ်တဂၤ တဲထီၣ်တၢ်လၢအကလုၢ်သီၣ်သီၣ်တသီၣ်သီၣ်ဒီး ယမါမါခၣ်, နမၤယၤ နသးတိာ်နီၢ်ကီၢ်လီၤနီၤ, နမၤယၤ နသးတိာ်ရၤလဲၣ်. ကၠီၤကိၣ်တဂၤ တဲထီၣ်ဝဲဒၣ်ဒ်န့ၣ်ဝံၤဒီး လၢအထးခိၣ်လၢအကိာ်ပူၤန့ၣ်နီၤ သွံၣ်သ့ၣ်တဖၣ်ဟဲယွၤလီၤဝဲဒၣ်န့ၣ်လီၤ. လၢအကိာ်ဘိလိၤအဖံဘၣ်ခိၣ်နၢၣ်ထံးနာ်က့ၤသ့ၣ်န့ၣ် သွံၣ်သ့ၣ်တဖၣ် လီၤယွၤယါန့ၣ် ကွၢ်မးတဘူၣ်လၢၤဘၣ်. မ့မ့ၢ်လၢအမါမါခၣ်ဟီဒုန့ၣ်နီၤ တတဲက့ၤအဝၤတၢ်နီတထံၣ်ဘၣ်ဒီး ကၠီၤဃာ်ဝဲဒၣ်ဒီးဃဲးတခီခီဒီး အစုလၢဝဲတကပၤဟီဒုန့ၣ် ဖီၣ်ထီၣ်ဝဲဒၣ်တၢ်ဘံၣ်တၢ်ဘိဒီး စံၣ်လီၤဝဲဒၣ်လၢဟံၣ်ပူၤဒီး စံၣ်လီၤဝဲဒၣ်လၢကစၢၢ်ဖီလာ်န့ၣ်လီၤ. မ့မ့ၢ်လၢကၠီၤကိၣ်ဟီဒုန့ၣ်နီၤ ဖီၣ်ဃာ်အခိၣ်သၣ်ဃံဒီး ဖီၣ်ဘၢဃာ်ဝဲဒၣ်ဃဲၤကနၣ်အလီၢ်လၢအခိၣ်သၣ်ဃံအဖံဘၣ်ခိၣ်ကပၤအံၤဒီး စံၣ်လီၤဝဲဒၣ်လၢဟံၣ်ပူၤကပံပံကပၢ်ပၢ်ဒီး လဲၤတဖိစံၣ်ဃီၤဝဲဒၣ်လၢ ဖါတံၢ်အဖုဘၣ်ကၠံဖၠူၣ်အဟံၣ်န့ၣ်လီၤ. တုၤလၢအဝဲလဲၤတုၤလၢ ဖါတံၢ်အဖုဘၣ်ကၠံဖၠူၣ်အဟံၣ်မဲာ်ညါဘျီဒုန့ၣ် တုၤလၢအထံၣ်ဘၣ် ဖါတံၢ်ဘၣ်ကၠံဖၠူၣ်ဘျီဒုဒီး အဝဲလီၤဃံၢ်ဝဲဒၣ်လၢ အဖုဘၣ်ကၠံဖၠူၣ်အဟံၣ်မဲာ်ညါန့ၣ်လီၤ. အဖုဘၣ်ကၠံဖၠူၣ်နၤအံၤသ့ၣ်န့ၣ် ကရီကဒးဟဲစံၣ်လီၤဒီး ဖီၣ်ဃာ်ဝဲဒၣ် ကၠီၤကိၣ်အံၤန့ၣ်လီၤ. မ့မ့ၢ်လၢကၠီၤကိၣ်ဟီဒုန့ၣ် အိၣ်လၢ အဖုဘၣ်ကၠံဖၠူၣ်အဟုလၤပူၤဒီး တဲထီၣ်ဝဲဒၣ်လၢ နမၤယၤဆါရၤလဲၣ်, နမၤယၤနသးတိၤရၤလဲၣ်. တဲထီၣ်ဝဲဒၣ်ဒ်န့ၣ်တထံၣ်ဝံၤဒီး စုလၢအဖီၣ်ဃာ်အခိၣ်သၣ်ဃံတကပၤအံၤန့ၣ် ပျၢ်လီၤဝဲဒၣ်ဒီး အခိၣ်သၣ်ဃံအံၤန့ၣ် လီၤစိဝဲဒၣ်လၢအမဲာ်ညါတကပၤန့ၣ်လီၤ. ဘၣ်ကၠံဖၠူၣ်သ့ၣ်ညါဝဲဒၣ်လံ, ကၠီၤကိၣ်တဂၤအသးသမူတအိၣ်လၢၤဘၣ်. အဖုဘၣ်ကၠံဖၠူၣ်န့ၣ် ပာ်လီၤဝဲဒၣ်ကၠီၤကိၣ်အစိၣ်အံၤကယီကယီဒီး ကွၢ်ဃီၤတၢ်လၢကၠီၤကိၣ်အဟံၣ်တကပၤန့ၣ်လီၤ. ခီဖျိလၢတထံၣ်ဝဲဒၣ်မါခၢၣ်ဘၣ်အဃိသတးဒီး အဖုဘၣ်ကၠံဖၠူၣ်အံၤန့ၣ် တယာ်ဝဲဒၣ်ဒီးအီၣ်ဝဲဒၣ်တၢ်ကဲထီၣ်သးသ့ၣ်တဖၣ်အံၤဘၣ်လံ. အဖုဘၣ်ကၠံဖၠူၣ်န့ၣ် ကအုကစွါထီၣ်ဝဲဒၣ်လၢ ဖိဒိၣ်ကၠီၤကိၣ်ဧၢ, တၢ်ယဟ့ၣ်ပလီၢ်ပာ်စၢၤနၤဝံၤလံဧါ. အဖုဘၣ်ကၠံဖၠူၣ်အတၢ်ကအုကစွါတၢ်တဲထီၣ်တၢ်အံၤန့ၣ် ကၠီၤကိၣ်တဂၤတနၢ်ဟူလၢၤဘၣ်. မၤကဒီးလၢခံတနံၤန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်ခီဖျိလၢ ဘၣ်တၢ်ဆဲးကျိး ဘၣ်တၢ်တဲကျၢၤ ဘၣ်တၢ်ပရၢပစၢၤအဝဲသ့ၣ်အဃိသတးဒီး ဟဲထီၣ်ကွၢ်ဝဲဒၣ်ကၠီၤကိၣ်အစိၣ်သ့ၣ်မနုၤသ့ၣ်အံၤဒီး ဆဲးကွၢ်စံးကွၢ်ဝဲဒၣ်ခဲလၢာ်ခဲဆ့န့ၣ်လီၤ. မ့မ့ၢ်လၢအမါမါခၢၣ်ဟီဒုန့ၣ် ကတုၤဝဲဒၣ်လၢပှၤလၢအအဲၣ်တဂၤ, ပှၤလၢအအဲၣ်ဝဲဒၣ်မီၤညိၤအသးနါပှၢ်ပူၤဧါ, မ့တမ့ၢ်ဘၣ်ဟီဒုန့ၣ် ကတုၤဝဲဒၣ်လၢတၢ်ဒုးဃာ်ပူၤဧါ, လၢထီၣ်ပူၤဧါဒီး အဝဲန့ၣ်ဟီဒုန့ၣ် အိၣ်ဝဲဒၣ်လၢအတၢ်ကမၣ်အဖီခိၣ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. လၢတၢ်တဲဖိတယုၢ်အပူၤအံၤန့ၣ် တၢ်ကတိၤလၢကတိၤကတာ်မ့ၢ်အိၣ်, သီၣ်တရှဲဘၣ်မ့ၢ်အိၣ်, တၢ်တဲဖိသ့ၣ်တဖၣ်တကၠီၤဘၢလီၤသးဘၣ်မ့ၢ်အိၣ်, ဒီပုၢ်ဝဲၢ်သ့ၣ်နၢ်တပၢၢ်ဘၣ်မ့ၢ်အိၣ်, ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ဒီးစံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel ထီဘိန့ၣ်လီၤ. ဒီးမ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါနဒုၣ်နဒါ အိၣ်ဆူၣ်အိၣ်ချ့ပှဲၤဒီးတၢ်ဂံၢ်တၢ်ဘါ တၢ်သူၣ်ခုသးခု တၢ်သူၣ်မံသးမုာ်, ဒီးတၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.